တချုးပလဲၤဒ်ဆူပတၢ်ဘူၣ်တၢ်ဘါဒံးဘၣ်ဒီး, အဆိပကသးဝံၣ်စံးထီၣ်ပတြၢၤသကိးယွၤ လၢတၢ်သးဝံၣ်သ့ၣ်တဖၣ်, အဆိပတချုးလဲၤဒ်လၢပတၢ်စံးထီၣ်ပတြၢၤကစၢ်ယွၤဒံးဘၣ်ဒီး, ပကဃ့ဘါထုကဖၣ်သကိး. အိၣ်လၢမူခိၣ် ပၢ်သးဘိစီဆှံကစၢ်ယွၤဧၢ, စံးဘျုးဘၣ်စၢ်ဒိၣ်ဖိဒိၣ်မးန့ၣ်လီၤ. ဒီးတနံၤညါစှၤစိၤဆၢခီဖျိတ့ၢ်လံပှၤ, ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤပှဲၤဒီး တၢ်သဘျ့သူၣ်သဘျ့သးအဃိဒီး, စံးဘျုးဘၣ်စၢ်ဒိၣ်ဖိဒိၣ်မးန့ၣ်လီၤ. ဟါဆၢကတီၢ်နၣ်ရံၣ်ခဲအံၤ, ပဝဲသူၣ်ဘီၣ်သးစၢ်သ့ၣ်တဖၣ်, ပဟဲဒီးပာ်ဖှိၣ်ထီၣ်သကိးပသး ပအိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တချုးလၢပလဲၤဒ်တဆူပတၢ်ဘူၣ်ထီၣ်ဘါထီၣ်ဒံးဘၣ်ဒီး ပအိၣ်စ့ၢ်ကီးဒီး တၢ်သးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်သ့ၣ်တဖၣ်အဃိသတးဒီး ကစၢ်ဧၢ, ပအးလီၤက့ၤလၢကစၢ်စုပူၤ, တၢ်ခဲလၢာ်ကမ့ၢ်တၢ်အဲၣ်ခီဖျိလၢကစၢ်, ဒီးပတၢ်လုၢ်ပတၢ်စံးထီၣ်ပတြၢၤသ့ၣ်တဖၣ် ကမ့ၢ်စ့ၢ်ကီးတၢ်ဘၣ်ကစၢ်ယွၤအသးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤအဃိဒီး, ပအးလီၤက့ၤတၢ်ဆၢကတီၢ်လၢကစၢ်စုပူၤန့ၣ် အိၣ်လၢမူခိၣ်ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. တၢ်သးဝံၣ်သၢတယုၢ်န့ၣ်မ့ၢ်ဝဲဒၣ်, သးပ့ၤနီၣ်စံးဘျုးယွၤတဂ့ၤ, မုၢ်ဂီၤမ့ၢ်ဂ့ၤ, မုၢ်ထူၣ်မ့ၢ်ဂ့ၤ, တုၤလၢမုၢ်ဟါခီမ့ၢ်ဂ့ၤ, ကစၢ်ယွၤပာ်မူဒံးပှၤ ပာ်မူသ့ၣ်တဖၣ်အကျါအဃိသတးဒီး, အလီၢ်အိၣ်လၢပကဘၣ်စံးဘျုးအီၤအဃိသတးဒီး, ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤလၢအမ့ၢ်ဝဲဒၣ်, သးပ့ၤနီၣ်စံးဘျုးယွၤတဂ့ၤန့ၣ်လီၤ. မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမ့ၢ်ပှၤမုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမ့ၢ်ပှၤမုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. ဒီးဘိလၢတၢ်ထုကဖၣ် ပသူၣ်ထီၣ်ဒီးယွၤကိးမုၢ်နံၤ, ယွၤအသးစီဆှံ ပသူၣ်ထီၣ်ဒီးယွၤကိးမုၢ်နံၤ, မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမ့ၢ်ပှၤမုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမ့ၢ်ပှၤမုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. ဒီးဘိလၢတၢ်ထုကဖၣ် ပသူၣ်ထီၣ်ဒီးယွၤကိးမုၢ်နံၤ, ယွၤအသးစီဆှံ ပသူၣ်ထီၣ်ဒီးယွၤကိးမုၢ်နံၤ, မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမ့ၢ်ပှၤမုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. ဒီးဘိလၢတၢ်ထုကဖၣ် ပသူၣ်ထီၣ်ဒီးယွၤကိးမုၢ်နံၤ, ယွၤအသးစီဆှံ ပသူၣ်ထီၣ်ဒီးယွၤကိးမုၢ်နံၤ, မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမ့ၢ်ပှၤမုၢ်ထူၣ် တုၤမုၢ်ဟါကတီၢ် သးပ့ၤနီၣ်စံးဘျုးယွၤတဂ့ၤ. သးပ့ၤနီၣ်စံးဘျုးယွၤတဂ့ၤ. တၢ်သးဝံၣ်ခံတယုၢ်တယုၢ်န့ၣ် မ့ၢ်ဝဲဒၣ် ယွၤအဘျုး, ဒီးမ့တမ့ၢ်လၢယွၤအဘျုးဘၣ်ဒီး ပလဲၤခီဖျိပိာ်မုၣ်ဘၣ်ဒ်တသ့ဘၣ်, ပဘူၣ်ထီၣ်ဘါထီၣ်ဘၣ်ယွၤဒ်တၢ်သဘျ့ဒ်တသ့ဘၣ်. ပမ့ၢ်ကွၢ်လၢပှၤဘၣ်ဃ့ၢ်မှံဟးဖျိးလၢပှၤကျါသ့ၣ်တဖၣ် အဝဲသ့ၣ်တထံၣ်ဘၣ်ဖုး တၢ်သးဝံၣ်ဒီးသံဝံၤဒံးနီတဘျီဘၣ်အဃိသတးဒီး ပကမ့ၢ်ပှၤလၢသ့စံးဘျုးက့ၤယွၤ, ဒီး ပကမ့ၢ်စ့ၢ်ကီး ပှၤလၢသူၣ်ဖးသးစၢ်သ့ၣ်တဖၣ်, အဃိသတးဒီးပကသးဝံၣ်သကိး တၢ်သးဝံၣ်ခံတယုၢ်လၢမ့ၢ်ဝဲဒၣ် ယွၤအဘျုး မ့တမ့ၢ်လၢယွၤအဘျုး အအိၣ်မူပဝဲတသ့, ပတၢ်သးထီၣ်သးလီၤကိးထံဒဲး မ့ၢ်ဟဲလၢယွၤ ဝံပစံးဘျုးယွၤ ကိးဆၢကိးကတီၢ်, သးပ့ၤနီၣ်ကွံာ်ပတၢ်ဂီၤခဲ ပခီၣ်ခါမဲာ်ညါတဖျါ, ခီၣ်နၢခံတထးပဝီ, တထံၣ်သ့ၣ်ညါဆိနီတဂၤ တဲယွၤဆိပှၤ ယွၤအတၢ်ဆိၣ်ဂ့ၤ အိၣ်လၢပဖီခိၣ်, ဂ့ၤလၢပဂံၢ်ထီၣ် စံးဘျုးက့ၤယွၤ စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုၢ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ပှၤပၢၤလၢတၢ်အိၣ်မူစံးဘျုးယွၤ. ပခီၣ်ခါမဲာ်ညါတဖျါ, ခီၣ်နၢခံတထးပဝီ, တထံၣ်သ့ၣ်ညါဆိနီတဂၤ တဲယွၤဆိပှၤ ယွၤအတၢ်ဆိၣ်ဂ့ၤ အိၣ်လၢပဖီခိၣ်, ဂ့ၤလၢပဂံၢ်ထီၣ် စံးဘျုးက့ၤယွၤ စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုၢ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ပှၤပၢၤလၢတၢ်အိၣ်မူစံးဘျုးယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုၢ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ပှၤပၢၤလၢတၢ်အိၣ်မူစံးဘျုးယွၤ လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ. ပပၢ်ကစၢ်ယွၤဧၢ, စံးဘျုးဘၣ်နၤဒိၣ်မးန့ၣ်လီၤ. ဒ်ပဃ့တနၤအသိး, ပသးဝံၣ်စံးထီၣ်ပတြၢၤဘၣ်ကစၢ်ယွၤ, ပဝဲဒၣ်တၢ်သူၣ်ခုသးခု တၢ်သူၣ်ဖှံသးညီအဃိသတးဒီး စံးဘျုးဘၣ်စၢ်ဘျုးဖှိၣ်ဒိၣ်မးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးနဖိမုၣ်ဖိခွါလၢသးဝံၣ်စံးထီၣ်ပတြၢၤနၤကိးဒံနီၢ်ဂၤဒဲး, နကဆိၣ်ဂ့ၤဘၣ်အီၤအဝဲသ့ၣ်လၢအဝဲသ့ၣ်တၢ်အိၣ်မူပူၤ, သးကဆိၣ်ဘၣ်ဒ်အီၤအါန့ၢ်လီၤ. ဒီးပသးဂံၢ်စၢ်ထီၣ်ပတၢ်နၢ်ဝံၤဒီး ပကလဲၤဆူပတၢ်ဘူၣ်ထီၣ်ဘါထီၣ်နၤတၢ်ရဲၣ်တၢ်ကျဲၤန့ၣ်လီၤ. ဆိၣ်ဘၣ်စ့ၢ်ကီးဒ်ပှၤဘၣ်မူဘၣ်ဒါတဂၤဘၣ်တဂၤ, တၢ်ရဲၣ်တၢ်ကျဲၤတခါဘၣ်တခါ ကလဲၤဘၣ်သးဂ့ၤဘၣ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပအးလီၤက့ၤ တၢ်ဘူၣ်တၢ်ဘါတဘျီညါအံၤလၢကစၢ်စုပူၤ, သုပာ်ဝဲပှၤဒ်တၢ်ဘၣ်နသးခီဖျိ ပှၤနစၤရ့းဖိယ့ၣ်ၡူးခရံာ်မံၤအဃိဒီး ပအိးထီၣ်တၢ်ဘါလၢနၤလီၤ. မူခိၣ်ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးနုာ်လီၤမးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိးပကျဲးစၢးကရိလၢမ့ၢ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိးထါအသီ 354, ထါအသီ 354, ကတီယဲဒၣ် အိၣ်ဝဲဒၣ်ခံဆၢ, ပမ့ၢ်ထံၣ်ဒီးပကသးဝံၣ်သကိးကဆၢဒဲးစ့ၢ်ကီးန့ၣ်တက့ၢ်. အဂၤခွါယၤ ကစီဆှံယဲၢ် လၢပှၤအါဂၤနၤယၤ, ဂံၢ်ဘါကဆူၣ် ယဘၣ်ဒိးစၢၤတၢ်အါမး, ကကွၢ်ထီၣ်ယဲၢ် ဘၣ်တုၤဆၢတၢ်အါမး, ကကွၢ်ထီၣ်ယဲၢ် ဘၣ်တုၤဆၢတၢ်အါမး, ကရ့ဒွးလၢ သကိးတအိၣ်ဒီးဒုၣ်ဒါ, ယကဟ့ၣ်တၢ် ဒီးကသးပ့ၤနီၣ်ယဲၢ်, ကကွၢ်ယွၤစး သ့ၣ်ညါဒီးဆီလီၤယသး, ကကွၢ်ထီၣ်သး ဝံၤမၤစၢၤလၢတၢ်အဲၣ်, ကကွၢ်ထီၣ်သး ဝံၤမၤစၢၤလၢတၢ်အဲၣ်. တၢ်ဘျုးဒိၣ်လီၤမးန့ၣ်လီၤ. ခဲအံၤ ကဖးထီၣ်လံာ်စီဆှံထဲတတီၤဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 14, 15, လံာ်ယၤကိာ်အဆၢဒိၣ် 4 အဆၢဖိ 14, 15, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. လၢတၢ်န့ၣ်အလီၢ် ဂ့ၤသုစံး, မ့ၢ်ဘၣ်ကစၢ်အသးဒီးပမ့ၢ်မူဒီး, ပကမၤတၢ်ဒ်အံၤဒ်နုၤလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါလၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤလၢပှဲၤထူးတီၤ ကလီၤဘၣ်လၢဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ်ကိးဂၤဒဲး လၢတကတီၢ်နၣ်ရံၣ်ခဲအံၤအိၣ်လၢကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီးလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤအလိၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တဟါညါအံၤ တၢ်ဂ့ၢ်အခိၣ်တီ လၢပကမၤလိသကိး လၢအစံးဘၣ်ပှၤ တစိၤသးထဲတဘျီ, တစိၤသးထဲတဘျီ, မ့မ့ၢ်လၢပယီၤကျိာ်န့ၣ် ကတဲဝဲဒၣ် တစ်သက်မှတစ်ခါ, တစိၤသးထဲတဘျီလီၤ. ပမ့ၢ်က့ၤကွၢ်က့ၤ စးထီၣ်လၢပအိၣ်ဖျဲၣ် ဒီးတုၤလီၤလၢပသံန့ၣ် တၢ်လၢပသးသမူန့ၣ်န့ၣ်ဒၣ်တဘျီလီၤ. ပသးသမူန့ၣ်အပိာ်တအိၣ်ဘၣ်. အခဲအံၤန့ၣ် အဒိန့ၣ် ပမ့ၢ်လဲၤလၢဖၠါပူၤ, ပလဲၤပှ့ၤဆီတဘ့ၣ်, ဆီအမူဒံးနီၤ, ပလဲၤပှ့ၤဆီအမူဒံးတဘ့ၣ်န့ၣ် ပမ့ၢ်ဟဲက့ၤစိာ်လၢဟံၣ်အဃိန့ၣ် မ့ၢ်ထူၣ်ဖျဲး, မ့ၢ်ဟါမၢ်, မတီၢ်တဆၣ်မ့ၢ်သံဘၣ်ဖုးန့ၣ် ပလဲၤပှ့ၤအီၤလၢဖၠါပူၤ ပလဲၤပှ့ၤအီၤလၢစ့အသီတဘ့ၣ်န့ၣ်သ့လီၤ. ဘၣ်ဆၣ် တနံၤညါအံၤ ပှၤကညီ ပှၤဟီၣ်ခိၣ်ဖိ လၢအမ့ၢ်ဝဲဒၣ်သးသမူ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ဟ့ၣ်ပှၤအံၤန့ၣ် တစိၤသးမးန့ၣ် ထဲဒၣ်တဘျီလီၤ. အပိာ်တအိၣ်ဘၣ်, အလိၣ်တအိၣ်ဘၣ်, ဂ့ၤဂ့ၤအၢဂ့ၤန့ၣ် တစိၤသးမးန့ၣ်တဘျီန့ၣ်လီၤ. အဃိဒီး တနံၤညါအံၤ ဒ်အမ့ၢ်ဝဲဒၣ်ဟီၣ်ခိၣ်ဒီတဘ့ၣ်ညါ တၢ်အီၣ်ဘူၣ်အမုၢ်နံၤအနွံအသိးန့ၣ်ဒီး ပသ့ၣ်နီၣ်ထီၣ်က့ၤ ပခိၣ်သးဘိယ့ၣ်ၡူးခရံာ် အဝဲဒၣ်အတၢ်တူၢ်တၢ်လၢပဂီၢ်, အတၢ်တူၢ်ဆါခီၣ်ဆါအသး, ဒီးအတၢ်အဲၣ်ပှၤ ဒိၣ်ထဲထဲအံၤညါလၢပှ့ၤက့ၤပှၤ, ပှ့ၤက့ၤပှၤ, အဝဲဒၣ်ပှ့ၤက့ၤပှၤ တဘျီလီၤ. တဘျီန့ၣ်လၢပှဲၤလီၤ. လၢပှဲၤလၢပဝဲဒၣ်သးသမူခဲလၢာ်အဂီၢ်လီၤ. တမ့ၢ်ထဲအခဲအံၤတဃၣ်ဘၣ်, လၢခဲကိာ်တဃၣ်အဂီၢ်စ့ၢ်ကီး မ့ၢ်တၢ်လၢတၢ်ပှဲၤန့ၣ်လီၤ. အဃိဒီး တနံၤညါအံၤ အလီၢ်အိၣ်စဲဃဲး လၢပဝဲသ့ၣ်တဖၣ်စ့ၢ်ကီး ဒ်တၢ်ဂ့ၤလၢအစံးဘၣ်ပှၤ တစိၤသးထဲတဘျီ အဖီလာ်န့ၣ်ဒီး ပကမၤလိသကိးတၢ်ဂ့ၢ်ဖိထဲဒၣ်ခံဘီန့ၣ်လီၤ. တၢ်ဂ့ၢ်တၢတဘီ, တၢ်ဂ့ၢ်တၢတဘီလၢပကဆိကမိၣ်က့ၤန့ၣ် ပတၢ်အိၣ်မူ အခဲအံၤပအိၣ်မူန့ၣ် တစိၤသးမးန့ၢ်ဒၣ်တဘျီလီၤ. လၢတၢ်တဘျီဖိအံၤန့ၣ် တနံၤညါအံၤလီၤ. တမ့ၢ်ခဲမုၢ်ဆ့ၣ်ကဲဒံးဘၣ်, လၢတနံၤညါအံၤအတီၢ်ပူၤန့ၣ် ပကအိၣ်မူဒ်လဲၣ်. ပကဆိကမိၣ်သကိး, ပကဆိကမိၣ်သကိး တစ်သက်မှ တစ်ခါပဲရတဲ့ အသက်တာမှာ ကျွန်တော်တို့တွေ ဘယ်လို အသက်ရှင်ကြမလဲ။ တနံၤညါအံၤ ပကအိၣ်မူဒ်လဲၣ်. အလီၢ်လၢပဘၣ်ဆိကမိၣ်, ဒီးလီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပဘၣ်မၤလီၤတံၢ်က့ၤ တနံၤတနံၤအတၢ်အိၣ်မူန့ၣ်လီၤ. အါတက့ၢ် ပဝဲသ့ၣ်တဖၣ် ပသံကွၢ်တၢ်ကစၢ်ယွၤလီၤ. ကစၢ်ယွၤဧၢ, တနံၤညါအံၤ မ့ၢ်နကကတဲာ်ကတီၤန့ၢ်ယၤတၢ်ဒ်လဲၣ်. ကစၢ်ယွၤဧၢ, တနံၤညါအံၤ နအိၣ်ဒီးကျဲလၢယဂီၢ်ဒ်လဲၣ်. ကစၢ်ယွၤဧၢ, တနံၤညါအံၤ ယကဘၣ်မၤတၢ်ဒ်လဲၣ်. ဒီးပတသံကွၢ်လီၤ, ပတသံကွၢ်ကစၢ်ယွၤလၢ ကစၢ်ယွၤဧၢ, တနံၤညါအံၤမ့ၢ် လၢယကကဲထီၣ်တၢ်လၤကပီၤလၢနဂီၢ်န့ၣ် ယဘၣ်အိၣ်မူဒ်လဲၣ်. ဒုးနၢ်ပၢၢ်ယၤတက့ၢ်. အါတက့ၢ် အါတက့ၢ်နီၤ ပတသံကွၢ်နီတဘျီဘၣ်. ကစၢ်ယွၤဧၢ, တနံၤညါအံၤ ဒ်နကလုၢ်ကထါတၢ်မ့ၢ်တၢ်တီ ကလၢထီၣ်ပှဲၤထီၣ်အသိး ယကဘၣ်အိၣ်မူဒ်လဲၣ်. ဒုးနၢ်ပၢၢ်ယၤ. တၢ်ဒ်အသိးသ့ၣ်တဖၣ် ပတသံကွၢ်ဆူပကစၢ်အိၣ်နီတဘျီဘၣ်. ဒ်န့ၣ်အသိးလီၤ. တနံၤညါအံၤ ပှၤလၢအအိၣ်လၢပကပိာ်ကပၤ ပှၤလၢအဆံးသ့ၣ်တဖၣ် လၢအလိၣ်ဘၣ်တၢ်မၤစၢၤအံၤ ပကဘၣ်မၤစၢၤအီၤဒ်လဲၣ်. မ့ၢ်ပသံကွၢ်ကစၢ်ယွၤကစီဒီဧါ. အါတက့ၢ်ပသံကွၢ်တၢ်ထဲလီၤ တၢ်လၢပကဘၣ်မၤန့ၢ် တၢ်လၢပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤလီၤ. အဃိသတးန့ၣ်ဒီး တနံၤညါအံၤ တၢ်ဂ့ၢ်တၢတဘီ လၢအစံးဘၣ်ပှၤ ဖဲလၢပအိၣ်မူဒံးအဆၢကတီၢ် လၢကစၢ်ဟ့ၣ်ပှၤသးသမူ လၢတစိၤသးထဲတဘျီအံၤန့ၣ် တၢ်လၢအရ့ဒိၣ်ကတၢၢ်လၢပကဘၣ်ဃုဒီးပဘၣ်သ့ၣ်ညါန့ၣ်မ့ၢ်ဒၣ် တၢ်မ့ၢ်တၢ်တီန့ၣ်လီၤ. တၢ်မ့ၢ်တၢ်တီ, တၢ်ဂ့ၢ်တၢတဘီလၢအမ့ၢ်ဝဲဒၣ်တၢ်မ့ၢ်တၢ်တီလီၤ. မ့ၢ်ကလၢပမီထိၣ် ပကျဲးစၢးကရၢအမီထိၣ် ပရူးအဝံၤလံ, လံာ်ယိၤဟၣ်အဆၢဒိၣ် 8 အဆၢဖိ ထဲလဲၣ်, 32 နီၤ, ဒီးသုကသ့ၣ်ညါ တၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တနံၤညါအံၤ တၢ်စၢဃာ်ဝဲအိၣ်အကလုာ်ကလုာ်မျိုးမျိုးလီၤ. တၢ်စၢဃာ်ဝဲအိၣ် တဘျီဘျီပစၢဃာ်လီၤက့ၤပသးအိၣ်, ဘၣ်ဆၣ်သနာ်က့ဒီး တၢ်ခဲလၢာ်ခဲဆ့သ့ၣ်တဖၣ်အံၤ ပကထူၣ်ဖျဲးထီၣ်က့ၤ, ဒီးပကကဲထီၣ်က့ၤပှၤတဂၤ လၢပှၤသဘျ့လၢတၢ်အိၣ်မူအဂီၢ်န့ၣ် တနံၤညါအံၤ အရ့ဒိၣ်ကတၢၢ်, တၢ်လၢအရ့ဒိၣ်ကတၢၢ်လၢပကဘၣ်သ့ၣ်ညါဒီးပကဘၣ်မၤ မ့ၢ်ဒၣ် ပကဘၣ်ဃုသ့ၣ်ညါ တၢ်မ့ၢ်တၢ်တီလၢပတၢ်အိၣ်မူအပူၤန့ၣ်လီၤ. တနံၤညါအံၤန့ၣ် ခဲမုၢ်ဆ့ၣ်က ပက့ၤပှ့ၤက့ၤအီၤတန့ၢ်လၢၤဘၣ်နီၤ. ကလီၤဝါတၢ်ကတိၤတဲဝဲဒၣ် Today will never come back. တနံၤညါအံၤလီၤ. ခဲမုၢ်ဆ့ၣ်ကီးန့ၣ် နသးလီက့ၤတနံၤညါအံၤန့ၣ် sorry လီၤ, တန့ၢ်လၢၤဘၣ်, တန့ၢ်လၢၤဘၣ်. နကပှ့ၤက့ၤအီၤလၢကျိၣ်လၢစ့လၢထူ လၢတၢ်ထူးတၢ်တီၤ, နကပှ့ၤက့ၤအီၤလၢဟီၣ်ခိၣ်ဒီတဘ့ၣ်ညါ, နပှ့ၤတန့ၢ်ဘၣ်. တနံၤညါအံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်, တကတီၢ်နၣ်ရံၣ်ခဲအံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိဒီး ပှၤကွဲးလံာ် ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ် A day that ends can never be reclaimed. တၢ်လၢအဝံၤန့ၣ်ဝံၤလံ. တၢ်လၢအဝံၤမး နက့ၤဆၢမုၢ်လၢ်ဒီး နကက့ၤသးလီက့ၤန့ၣ် တၢ်ခွဲးတၢ်ယာ်တအိၣ်လၢနဂီၢ်ခံဘျီလၢၤဘၣ်. အဃိဒီး တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် တနံၤဘၣ်တနံၤ ပတၢ်အိၣ်မူအပူၤန့ၣ် ပကဘၣ်သ့ၣ်ညါ တၢ်မ့ၢ်တၢ်တီန့ၣ်လီၤ. ကစၢ်အကလုၢ်ကထါသိၣ်လိပှၤ, ကစၢ်ခရံာ်နီၢ်ကစၢ်ဒၣ်ဝဲစံးလီၤအသး ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူလီၤ. ဒီးမ့တမ့ၢ်လၢပကစၢ်အဃိန့ၣ် ပဘၣ်ထွဲလိာ်ပသးဒီးပၢ် တသ့တန့ၢ်ဘၣ်. တၢ်ဂ့ၢ်တခါအံၤစ့ၢ်ကီးပဘၣ်နၢ်ပၢၢ်န့ၣ်လီၤ. အဃိဒီးပကကွၢ် လၢလံာ်လူၤကၣ်အဆၢဒိၣ် 12, လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20 ဖဲန့ၣ်န့ၣ် ပကထံၣ်ဘၣ်ပှၤထူးပှၤတီၤတဂၤအဂ့ၢ်လီၤ. ပှၤတဂၤအံၤထူးတီၤလၢအတၢ်အိၣ်တၢ်ဆိးအလီၢ်န့ၣ် မ့ၢ်ပှၤတဂၤလၢအထူးတီၤဒိၣ်နီၢ်မးလီၤ. အထူးတီၤဒိၣ်နီၢ်မးန့ၣ်လီၤ. လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20 န့ၣ် တဲဝဲဒၣ်ဒ်အံၤန့ၣ်လီၤ. ဒီးစံးဝဲဒၣ်, ပှၤအထူးအတီၤတဂၤ အဟီၣ်ခိၣ်သၣ်ထီၣ်အါမးလီၤ. ဒီးဆိကမိၣ်ဝဲလၢအသးဒီးစံးဝဲဒၣ်, ယကမၤဒ်လဲၣ်. အဂ့ၢ်ဒ်အံၤ, ယတၢ်သူၣ်တၢ်သၣ်န့ၣ် ယဂၢ်ဖှိၣ်အလီၢ်တအိၣ်ဘၣ်. ဒီးစံးဝဲဒၣ်, ယကမၤဒ်အံၤ, ယကဃီၣ်လီၤကွံာ်ယဖီ, ဒီးယကမၤဒိၣ်ထီၣ်က့ၤအီၤ, ဒီးယကဂၢ်ဖှိၣ်ယတၢ်သူၣ်တၢ်သၣ်, ဒီးယတၢ်ဖိတၢ်လံၤခဲလၢာ်ဖဲန့ၣ်လီၤ. ဒီးယကစံးဘၣ်ယသး, သးဧၢ, နတၢ်ဖိတၢ်လံၤအါအါကလဲာ်အိၣ်ပာ်လံလၢအါနံၣ်အါလါအဂီၢ်လံ. အိၣ်ဘှံး, ဒီးအီၣ်တၢ်အီတၢ်, ဒီးမုၢ်လၢ်တၢ်တက့ၢ်. အအံၤမ့ၢ်ဝဲဒၣ်ပှၤထူးပှၤတီၤတဂၤလၢအတၢ်အိၣ်တၢ်ယၢၤ, ပမ့ၢ်ဘၣ်တဲလၢပှၤသးစၢ်အကျိာ်ဒ်န့ၣ် ဘီစံးဘၣ်. လၢစိၤဆၢကတီၢ်ဖဲန့ၣ် အဝဲမ့ၢ်ဘီစံးလီၤ. အဝဲအိၣ်ဒီးတၢ်ထူးတၢ်တီၤ, အိၣ်ဒီးတၢ်သူၣ်တၢ်သၣ်သ့ၣ်တဖၣ်အါမး, တုၤဒၣ်လဲာ်လၢအဘုဖီန့ၣ် ပှဲၤဘၣ်ညါအသး လၢကဖၢနုာ်ဝဲအဂီၢ်ဒၣ်လဲာ်တၢ်လီၢ်တအိၣ်လၢၤဘၣ်. စရီတဲဝဲဒၣ်, သးကပာ်လီၤကွံာ်တနီၤ ဒီးသးကဘှီထီၣ်က့ၤ. စီၤပမ့ၢ်ကွၢ်က့ၤပှၤတဂၤအံၤအတၢ်အိၣ်မူနီၤ, အတၢ်အိၣ်မူ ပမ့ၢ်ဆိကမိၣ်လၢဟီၣ်ခိၣ်အမဲာ်ချံအတၢ်ထံၣ်ဒုန့ၣ် မ့ၢ်ကစီဒီလီၤ. ဘၣ်ဆၣ်သနာ်က့ဒီးပကကွၢ်ဆၢကွၢ်လၢပကစၢ်, ပကစၢ်အတၢ်ထံၣ်အီၤဒ်လဲၣ်န့ၣ် လၢ ပမ့ၢ်ကွၢ်လၢအဆၢဖိ 20, ဘၣ်ဆၣ်ဒီးယွၤစံးဘၣ်အီၤ, ပှၤဟးဂီၤဖိဧၢ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. တုၤနုၤတစု တၢ်ဖိတၢ်လံၤလၢနကတီၤပာ်န့ၣ် ကကဲလၢမတၤတဂၤအတၢ်လဲၣ်. တနံၤညါအံၤ သးသမူန့ၣ် ထဲတဘျီလီၤ. မ့ၢ်ကပတဲဝံၤလံ တစိၤသးမးတဘျီလီၤ. ဆိုတော့ ပအိၣ်မူ လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဆိကမိၣ်နီၤ, ပအိၣ်မူလၢအခဲအံၤမး, ပအိၣ်မူလၢပနီၢ်ခိအတၢ်ဒိၣ်ထီၣ်ဧါ, မ့တမ့ၢ်ပတၢ်ထူးတၢ်တီၤအဂီၢ်ဧါ, မ့တမ့ၢ်ပအိၣ်မူလၢပတၢ်ကအါထီၣ်အဂီၢ်ဧါ, မ့မ့ၢ်ဒ်န့ၣ်န့ၣ် ကစၢ်ကကိးပှၤလၢပှၤဟးဂီၤဖိန့ၣ်လီၤ. တနံၤညါအံၤ တၢ်အရ့ဒိၣ်ကတၢၢ် လၢအမ့ၢ်ဝဲဒၣ် သူၣ်လၢသး, လၢသူၣ်လၢသး, ပတဘၣ်ပာ်ဖှိၣ်တၢ်လၢနီၢ်ခိနီၢ်ခီဘၣ်. ကစၢ်အကလုၢ်ကထါသိၣ်လိပှၤ လၢပကဘၣ်ပာ်ဖှိၣ်တၢ်လၢသူၣ်လၢသး, အအံၤမ့ၢ်ဝဲဒၣ်တၢ်မ့ၢ်တၢ်တီနီၢ်နီၢ် လၢတနံၤညါအံၤကစၢ်အကလုၢ်ကထါ ကတိၤတၢ်ဒီးပှၤန့ၣ်လီၤ. အဃိဒီး အါတက့ၢ်ပထံၣ်ဘၣ် လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ် ဂုာ်ဆူၣ်ပျိဆူၣ် လၢတၢ်ဃူကျိၣ်ဃူစ့, လၢတၢ်ပာ်ဖှိၣ်တၢ်ထူးတၢ်တီၤသ့ၣ်တဖၣ်, ဘၣ်ဆၣ်သနာ်က့ တနံၤညါအံၤ ကစၢ်ယွၤသိၣ်လိပှၤတၢ်မ့ၢ်တၢ်တီ လၢအမ့ၢ်ဝဲဒၣ် ပကဘၣ်ပာ်ဖှိၣ်တၢ်လၢသူၣ်လၢသး, လၢအမ့ၢ်တၢ်ထူးတၢ်တီၤ လၢအဃၣ်ထီၣ်တသ့, ဒီးတၢ်ဘျၣ်ဘၢၣ်ဖျိတန့ၢ်ဘၣ်. ဆိုတော့ တနံၤညါအံၤ ပဝဲကိးဂၤဒဲး ယနာ်သပှၢ်ကတၢၢ်လၢပကသ့ၣ်ညါ တၢ်မ့ၢ်တၢ်တီလံ. တၢ်အရ့ဒိၣ်မ့ၢ်တၢ်မနုၤလဲၣ်. တနံၤညါအံၤ တၢ်မ့ၢ်တၢ်တီလၢပကဘၣ်ဃုဒီးပကဘၣ်မၤန့ၢ်အီၤန့ၣ် မ့ၢ်တၢ်မနုၤလဲၣ်. ပယီၤကျိာ်တဲဝဲဒၣ်လၢ အမှန်တရား ပေါ့နော်, တၢ်မ့ၢ်တၢ်တီ, အမှန်တရား. ဆိုတော့ ပကဘၣ်သ့ၣ်ညါတၢ်မ့ၢ်တၢ်တီတခါအံၤန့ၣ် မ့ၢ်တၢ်မနုၤလဲၣ်. ပမ့ၢ်သ့ၣ်ညါဒ်န့ၣ်မးဒီး တနံၤညါအံၤ ပတၢ်အိၣ်မူအံၤန့ၣ် ကမ့ၢ်ဒၣ် ကုၢ်လၢအဂ့ၤသ့ၣ်တဖၣ်လီၤ. ပမ့ၢ်တသ့ၣ်ညါဒ်အံၤန့ၣ် တနံၤညါအံၤ ပမၤတၢ် ပအိၣ်ဒီးတၢ်လၢပန့ၢ်ဘၣ်သ့ၣ်တဖၣ် ဘၣ်ဆၣ်သနာ်က့ဒီး တၢ်ဆၢကတီၢ်မ့ၢ်ဘၣ် ကစၢ်ယွၤကကိးပှၤလၢပှၤဟးဂီၤဖိန့ၣ်လီၤ. အဃိဒီးတနံၤညါအံၤ ဒ်သိးဒီး ပသုတမၤန့ၢ် ပမံၤလၢအမ့ၢ်ပှၤဟးဂီၤဖိအံၤန့ၣ်ဒီး ပကဘၣ်ပာ်သူၣ်ပာ်သး လၢတၢ်မ့ၢ်တၢ်တီ လၢပကဃုအီၤ လၢပတၢ်အိၣ်မူအပူၤန့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးဝဲဒၣ် တဲဝဲဒၣ် ပှၤလၢအသ့ၣ်ညါတၢ်မ့ၢ်တၢ်တီတဂၤန့ၣ် အဝဲအတၢ်အိၣ်မူန့ၣ်လီၤဆီ, အဝဲအတၢ်အိၣ်မူန့ၣ်လီၤဆီဒဲး, တဲဝဲဒၣ် ပှၤလၢအသ့ၣ်ညါတၢ်မ့ၢ်တၢ်တီနီၢ်နီၢ်တဂၤအတၢ်အိၣ်မူန့ၣ်ဒဲး, အဝဲဒၣ်သ့ၣ်ညါလီၤအသး, အဝဲဒၣ်သ့ၣ်ညါလီၤအသး လၢသးမ့ၢ်မတၤလဲၣ်, သ့ၣ်ညါလီၤအသးလီၤတံၢ်လီၤဆဲးန့ၣ်လီၤ. ဒီးတၢ်ခံခါတခါ, အဝဲဒၣ်သ့ၣ်ညါတၢ်လၢကဘၣ်မၤဝဲသ့ၣ်တဖၣ်န့ၣ်လီၤ. မၤတၢ်တၢ်လၢအလိၣ်လီၤ. အပိာ်မဆလၣ်ယဲန့ၣ်တမၤဘၣ်, မၤတၢ်တၢ်လၢအလိၣ်လီၤ. ဘာလုပ်ရမလဲ ကောင်းကောင်းသိတယ်. အသီတခါန့ၣ် ပှၤလၢအသ့ၣ်ညါတၢ်မ့ၢ်တၢ်တီဒီးပှၤလၢအအိၣ်မူလၢတၢ်မ့ၢ်တၢ်တီတဂၤန့ၣ်, အဝဲဒၣ်မ့ၢ်ပှၤတဂၤလၢအတီဒီးအတၢ်အၢၣ်လီၤန့ၣ်လီၤ. ကတိတည်သောသူ, မ့ၢ်ပှၤတဂၤလၢအတီဒီးအတၢ်အၢၣ်လီၤန့ၣ်လီၤ. ဟ့ၣ်ပှၤဂၤတၢ်အၢၣ်လီၤမ့ၢ်ဝံၤန့ၣ် အဝဲဒၣ်မၤလၢပှဲၤဝဲတုၤအလၢပှဲၤတစုန့ၣ်လီၤ. ဒ်န့ၣ်အသိး ပှၤလၢအသ့ၣ်ညါတၢ်မ့ၢ်တၢ်တီ ဒီးပှၤလၢမူဒံးတၢ်မ့ၢ်တၢ်တီသ့ၣ်တဖၣ်န့ၣ် လွံၢ်ဘီတဘီဒီးအကတၢၢ်တဘီန့ၣ်ဒဲး တဲဝဲဒၣ် တဆှၢဝဲဒၣ် ပှၤလၢအဘၣ်ထွဲဒီးအီၤဆူ ကျဲလၢအကမၣ်ဘၣ်. လမ်းမှားသို့ ဘယ်တော့မှ မပို့ဘူး. ပှၤလၢအဘၣ်ထွဲဒီးန့ၣ် အဝဲဒၣ်တဆှၢဝဲဒၣ် ဆူအကျဲအကမၣ်နီတဘျီဘၣ်. စီၤတနံၤညါအံၤန့ၣ် ပကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဒၣ်ဒိလီၤအသး မ့ၢ်ဝဲဒၣ် ကျဲ တၢ်မ့ၢ်တၢ်တီ ဒီးတၢ်မူ, ပှၤလၢအသ့ၣ်ညါအီၤမး, ပှၤလၢအသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်မးဒီး ကထူၣ်ဖျဲးလၢကယဲၢ်မ့ၢ်တၢ်စၢဃာ်အကလုာ်ကလုာ်မံၤမံၤအပူၤန့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢပအိၣ်လၢဖဲအံၤ တနီၤနီၤ ပမ့ၢ်ဒၣ်ပှၤကၠိဖိလီၤ. တနီၤနီၤပမ့ၢ်ပှၤမၤတၢ်အံၤ, တနီၤနီၤပအိၣ်ဒီးတၢ်ဖံးတၢ်မၤ, ပအိၣ်တဒ်သိးလိာ်အသးဘၣ်, ပအိၣ်အမျိုးမျိုးလီၤ. လၢတၢ်အမျိုးမျိုးခဲလၢာ်ခဲဆ့သ့ၣ်တဖၣ်အံၤအကျါန့ၣ်, တၢ်လၢကဘၣ်ဒ်သိးသိးန့ၣ် မ့ၢ်ထဲဒၣ်တမံၤလီၤ. ပကဘၣ်သ့ၣ်ညါ တၢ်မ့ၢ်တၢ်တီ လီၤတံၢ်လီၤဆဲး လၢပတၢ်အိၣ်မူအပူၤန့ၣ်လီၤ. အဃိသတးဒီးတနံၤညါအံၤ ဒ်သိးပကသ့ၣ်ညါတၢ်မ့ၢ်တၢ်တီအဂီၢ်န့ၣ် အနှစ်ချုပ် ယအဲၣ်ဒိးတဲက့ၤလၢ အမှန်တရားကိုသိဖို့ သမ္မာတရားကို များများဖတ်ဖို့ လိုတယ်. ပကသ့ၣ်ညါတၢ်မ့ၢ်တၢ်တီအဂီၢ်န့ၣ် ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အံၤ ပကဘၣ်ဖးအီၤ, ပကဘၣ်ဃုသ့ၣ်ညါအီၤ, ဒီးပကဘၣ် study အီၤအါအါလၢပတၢ်အိၣ်မူအပူၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီဒီး အကတၢၢ်တဘီလီၤ. တၢ်ဂ့ၢ်ခံဘီတဘီန့ၣ် ပှၤလၢအသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်န့ၣ် ကဘၣ်အိၣ်မူ တုၤထီၣ်ထီၣ်ဘး တုၤအကဲထီၣ်ပှၤအတီဒီးကစၢ်ယွၤန့ၣ်လီၤ. အမှန်တရားကို သိရုံနဲ့ မပြီးသေးဘူးနော်. တရားသောသူကဲ့သို့ ပသ့ၣ်ညါတၢ်မ့ၢ်တၢ်တီဒ်မ့ၢ်လံ, ပသ့ၣ်ညါဒီးပတမၤထွဲန့ၣ်တမ့ၢ်ဒံးဘၣ်. စီၤပကဘၣ်ကဲထီၣ်ပှၤသ့ၣ်တဖၣ်လၢ ကဲထီၣ်ပှၤလၢအတီ လၢပကစၢ်အအိၣ်. စီၤပမ့ၢ်က့ၤကွၢ်လၢ လံာ်စီဆှံအပူၤန့ၣ် ပကထံၣ်ဘၣ် လၢလံာ်ဝံယဃ့းစက့လး, ဝံယဃ့းစက့လး အဆၢဒိၣ် 14, အဆၢဖိ 14, ဝံယဃ့းစက့လး အဆၢဒိၣ် 14, အဆၢဖိ 14, အန့ၣ်ကစၢ်အကလုၢ်ကထါ ပာ်ဖျါဝဲဒၣ်လီၤတံၢ်လီၤဆဲး န့ၣ်လီၤ. တဲဝဲဒၣ်စီၤနိအၤ, စီၤဒၤနံးယ့လး, ဒီးစီၤယိၤသးသၢဂၤန့ၣ် မ့ၢ်အိၣ်လၢအပူၤဘၣ်ဆၣ်ဒီး ကမၤပူၤမၤဖျဲးထဲအသးဒၣ်ဝဲလၢအတၢ်တီတၢ်လိၤလီၤ. ကစၢ်ယွၤစံးဝဲဒၣ် ပှၤလၢအတီအလိၤသ့ၣ်တဖၣ်, ပှၤလၢအတီအလိၤသ့ၣ်တဖၣ် လၢလံာ်စီဆှံပာ်ဖျါဝဲဒၣ်အကျါန့ၣ် ပှၤသၢဂၤလၢအမ့ၢ်ဝဲဒၣ် စီၤနိအၤ, စီၤဒၤနံးယ့လး, ဒီးစီၤယိၤဘးသ့ၣ်တဖၣ်န့ၣ်လီၤ. အဝဲသ့ၣ်အတၢ်အိၣ်မူ ပကကွၢ်က့ၤ, အဝဲသ့ၣ်အတၢ်အိၣ်မူပကကွၢ်က့ၤ ပထံၣ်ဘၣ် ပှၤသၢဂၤအံၤအတၢ်အိၣ်မူန့ၣ် မ့ၢ်ဒၣ်ပှၤယိယိဖိလီၤ. မ့ၢ်ဒၣ်ပှၤဒ်သိးနၤယၤ ပဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ် အဝဲသ့ၣ်တဖၣ်အတၢ်အိၣ်မူ မ့ၢ်တၢ်အိၣ်မူလၢအဂ့ၤ, ဒီးမ့ၢ်တၢ်အိၣ်မူလၢအဘၣ်ကစၢ်အသးအဃိဒီး တနံၤညါအံၤ ကစၢ်အကလုၢ်ကထါတဲဝဲဒၣ် အဝဲသ့ၣ်တဖၣ် မ့ၢ်အိၣ်လၢတၢ်အၢတၢ်သီအသိးအကျါ, မ့ၢ်အိၣ်လၢတၢ်အၢတၢ်သီအပူၤဘၣ်ဆၣ်သနာ်က့ ယတဒုးတူၢ်အဝဲသ့ၣ်ဆူတၢ်ဟးဂူာ်ဟးဂီၤဘၣ်. အဝဲသ့ၣ်တဖၣ်ကထူၣ်ဖျဲးထီၣ် ခီဖျိလၢအိၣ်ဒီးတၢ်တီတၢ်လိၤဒီးပကစၢ်အဃိန့ၣ်လီၤ. ပှၤသ့ၣ်တဖၣ်လၢအသ့ၣ်ညါတၢ်မ့ၢ်တၢ်တီ ဒီးအိၣ်မူဒံး ပှၤသ့ၣ်တဖၣ်လၢအတီလၢကစၢ်ယွၤအမဲာ်ညါအဃိဒီး အဝဲသ့ၣ်မၤန့ၢ်ဝဲဒၣ် ကစၢ်ယွၤအတၢ်ဆိၣ်ဂ့ၤ ခီဖျိလၢတၢ်ထူၣ်ဖျဲး လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. အဃိဒီး ပမ့ၢ်ကွၢ်န့ၣ် ပှၤသၢဂၤအံၤန့ၣ် တၢ်လၢပထံၣ်ဘၣ်, တၢ်လၢပထံၣ်ဘၣ်န့ၣ် အဝဲသ့ၣ်အိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. အတၢတဘီနီၤ, ပှၤသၢဂၤအတၢ်အိၣ်မူန့ၣ်ပထံၣ်ဘၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. တၢ်ခံဘီတဘီပထံၣ်ဘၣ် ပှၤသၢဂၤအံၤန့ၣ် ဘၣ်မနုၤအဃိသတးအဝဲသ့ၣ်တီလိၤလဲၣ်န့ၣ် တၢ်ဂ့ၢ်အိၣ်ထီၣ် လၢအမ့ၢ်ဝဲဒၣ်ပှၤသ့ၣ်တဖၣ် လၢအဒိကနၣ်ဝဲဒၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ထံထံဆးဆးအဃိန့ၣ်လီၤ. မ့ၢ်ပှၤသ့ၣ်တဖၣ်လၢအဒိကနၣ် ယွၤအကလုၢ်ကထါထံထံဆးဆးအဃိန့ၣ်လီၤ. ဒီးတၢ်သၢဘီတဘီန့ၣ် တၢ်သၢဘီတဘီန့ၣ်ပထံၣ်ဘၣ် လၢအဝဲသ့ၣ်န့ၣ် အိၣ်ဒီးတၢ်ဆီၣ်လီၤအသး, humble, အဝဲသ့ၣ်ဆီၣ်လီၤအသး လၢကစၢ်ယွၤအဖီလာ်လီၤ. အဝဲသ့ၣ်တသ့န့ၢ်ကစၢ်ယွၤဘၣ်. ကစၢ်ယွၤမ့ၢ်တဲလၢမၤန့ၣ်မၤ, မ့ၢ်တဲအီၤလၢမၤတဂ့ၤန့ၣ်တမၤဘၣ်. တသံကွၢ်ကစၢ်ယွၤလၢဘၣ်မနုၤဃိလဲၣ်, ညၣ်မနုၤဃိလဲၣ် တသံကွၢ်ဘၣ်. အဝဲသ့ၣ်အိၣ်ဒီးတၢ်ဆီၣ်လီၤအသးလၢကစၢ်ယွၤအဖီလာ်လၢလၢပှဲၤပှဲၤန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီန့ၣ်, ဒီးအကတၢၢ်တဘီန့ၣ် ပထံၣ်ဘၣ်လၢအဝဲသ့ၣ်န့ၣ် ဘၣ်တၢ်အဲၣ်အီၤလၢကစၢ်ယွၤဒိၣ်နီၢ်မးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢ ကစၢ်ယွၤအဲၣ်အီၤဒိၣ်နီၢ်မးန့ၣ်လီၤ. အဃိဒီးတနံၤညါအံၤ ယနာ်သပှၢ်ကတၢၢ်လၢပဝဲသူၣ်ဘီၣ်သးစၢ်ကိးဂၤဒဲး ဒ်ပမ့ၢ်ခါဆူညါခိၣ်နၢ်သ့ၣ်တဖၣ်အသိးန့ၣ်ဒီး တနံၤညါအံၤ တၢ်တီတၢ်လိၤန့ၣ် မ့ၢ်တၢ်လၢအရ့ဒိၣ်လီၤ. ပှၤတဂၤဘၣ်တဂၤစုာ်စုာ် မ့ၢ်တီဝဲလိၤဝဲအဃိန့ၣ် တနံၤညါအံၤ ပှၤကလုာ်ပှၤကညီ ပထံပကီၢ် ဒီးပတၢ်အိၣ်တၢ်ဆိးအလီၢ်အံၤ ကစၢ်ယွၤကပာ်ထီၣ်ထီပှၤသပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်. တနံၤညါအံၤ ပဝဲသူၣ်ဘီၣ်သးစၢ် တဂၤချင်းစီ တဂၤချင်းစီ ပမ့ၢ်သ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်, ဒီးပမ့ၢ်အိၣ်မူဒ်ပှၤလၢအတီဒီးပကစၢ်ယွၤ လၢတနံၤဘၣ်တနံၤအတၢ်အိၣ်မူအဃိန့ၣ်, တနံၤညါကစၢ်ယွၤအတၢ်ဆိၣ်ဂ့ၤအလၢအပှဲၤထူးတီၤသ့ၣ်တဖၣ်အံၤ ဒ်မ့ၢ်ကပှၤလၢအတီအလိၤသၢဂၤ အဝဲသ့ၣ်မၤန့ၢ်ဝဲအသိးန့ၣ်, ပဝဲသ့ၣ်တဖၣ်စ့ၢ်ကီး ပကမၤန့ၢ်သပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိဒီးကလီၤဝါအတၢ်ကတိၤတထံၣ်, ကလီၤဝါအတၢ်ကတိၤတထံၣ် လၢအတဲဝဲဒၣ် The more truth we know, the more truth we know, the more freedom we will experience. ပမ့ၢ်သ့ၣ်ညါ တၢ်မ့ၢ်တၢ်တီအါအါန့ၣ်, တနံၤညါအံၤ ပကဒိးန့ၢ်ဘၣ်တၢ်သဘျ့အါအါ လၢပတၢ်အိၣ်မူအပူၤန့ၣ်လီၤ. စီၤပမ့ၢ်တသ့ၣ်ညါတၢ်မ့ၢ်တၢ်တီဒံးအီၤန့ၣ် တနံၤညါအံၤ ပတထူၣ်ဖျဲးထီၣ်လၢတၢ်သဘျ့အပူၤဒံးဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါတၢ်မ့ၢ်တၢ်တီအါအါလၢပတၢ်အိၣ်မူပူၤ, အန့ၣ်မးဒီးပကပလၢၢ်ဘၣ် တၢ်သဘျ့လၢပတၢ်အိၣ်မူပူၤအါအါန့ၣ်လီၤ. အဃိဒီးတဟါညါအံၤ ကစၢ်ယွၤအကလုၢ်ကထါ မ့ၢ်ကလၢလံာ်ယၤကိာ် အဆၢဒိၣ် 4 အဆၢဖိ 14, 15 န့ၣ် သိၣ်လိပှၤ ပမ့ၢ်ဖးလၢပယီၤကျိာ်န့ၣ် တဲဝဲဒၣ် သင်တို့အသက်သည် အဘယ်သို့သောအရာဖြစ်သနည်း။ ခဏထင်ရှားပြီးမှ ကွယ်ပျောက်တတ်သော အခိုးအငွေ့ဖြစ်၏။ မ့ၢ်ဒၣ်တစိၤတလီၢ်ဖိလီၤနီၤ, အခဲအံၤဧါ, ခဲမုၢ်ဆ့ၣ်ဧါ, ခဲကတစဲးဖိဧါ, ပတသ့ၣ်ညါလီၤပသးနီတစဲးဘၣ်နီၤ. တၢ်လၢသးသမူန့ၣ်အပိာ်တအိၣ်ဘၣ်. သးသမူန့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. ကစၢ်ယွၤမ့ၢ်ထဲးထီၣ်ကွံာ်ဖးကနၣ်ဒီးဝံၤလီၤ. အပိာ်တအိၣ်ဘၣ်. အဃိသတးန့ၣ်ဒီး အခဲအံၤဧါ ခဲမုၢ်ဆ့ၣ်ဧါ ခဲကတစဲးဖိဧါ လၢပတသ့ၣ်ညါဘၣ်န့ၣ် တနံၤညါအံၤတၢ်လၢပသ့ၣ်ညါလီၤတံၢ်လီၤဆဲးဒုန့ၣ် မ့ၢ်ဝဲဒၣ်တၢ်မနုၤလဲၣ်, တၢ်မ့ၢ်တၢ်တီ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ ဒ်ပှၤလၢအတီအလိၤအတၢ်အိၣ်မူအသိး, လၢပသးသမူခါဆူညါ လၢပမုၢ်နံၤတၢ်လဲၤကျဲသ့ၣ်တဖၣ်အပူၤန့ၣ်လီၤ. အဃိဒီးတနံၤညါအံၤ မ်ပကမ့ၢ်ယွၤအဖိမုၣ်ဖိခွါသ့ၣ်တဖၣ် လၢသ့ၣ်ညါတၢ်မ့ၢ်တၢ်တီ, ဒီးထူၣ်ဖျဲးထီၣ်က့ၤလၢကယဲၢ်မ့ၢ် တၢ်အၢတၢ်သီ, တၢ်ဟးဂူာ်ဟးဂီၤ, တၢ်မၤကွၢ်, တၢ်လ့ပစီအကျဲကပိၤသ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤကိးဒံနီၢ်ဂၤဒဲးတက့ၢ်န့ၣ်, အမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးဟ့ၣ်ခီဟ့ၣ်နီၤအိၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး, ဒီးယွၤအပှၤဂီၢ်မုၢ်ကိးဂၤဒဲး လၢတကတီၢ်နၣ်ရံၣ်ခဲအံၤ, ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်ကိးဂၤဒဲး မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးအိၣ်လၢဟီၣ်ခိၣ်ဂီၤတၢ်အိၣ်ဖှိၣ်ဖိပှၤသးစၢ်ဖိသ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤဒိၣ်မးပူၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါစီၤဖ့တရူးန့ၣ်လီၤ. လုၢ်ထီၣ်ပဒိၣ်မးပူၤ, သးဘီယွၤ ပစံးဘျုးနၤဒိၣ်မးလီၤ လၢပတၢ်အိၣ်မူအပူၤ နဟ့ၣ်ပှၤတၢ်အါမး လၢအကျါနဟ့ၣ်ပှၤကျိာ်ဖိစ့ဖိလၢပကတူၢ်လိာ်ဘၣ်အီၤအဂီၢ်န့ၣ်လီၤ. ခဲအံၤဖဲထီၣ်ဆူနခီၣ်ထံးမဲာ်ညါ ပထဲခီလီဘၣ် ဖဲဆိစ့ၢ်ကီးတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်မ့ၢ်ဟဲလၢကျဲအဘိ ဒီးတကဆှီဘၣ်ဒီးသ့စီဒီးတူၢ်လိာ်ဘၣ်အီၤလၢခရံာ်ဘါအီၤမူအတၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢအဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါထီၣ်ဆူညါ အဂီၢ်မၤစၢၤန့ၣ်တက့ၢ်. လၢနဖိခွါခရံာ်မံၤအဃိ ပလုၢ်ထီၣ်ပဒိၣ်မးပူၤလၢနစုပူၤလီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်ထီၣ်ကလူးဖိလၢအမုာ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. တဟါညါအံၤ ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလိသကိးကစၢ်အကလုၢ်ကထါ လၢမ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤဟံၣ် လၢမ့ၢ်ဝဲဒၣ်ပတံၤသ့ၣ်ခိၣ်ဘံၣ်ထူဟံၣ်န့ၣ်လီၤ. ဒီးတဟါညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် သရၣ်ဒိၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မး, ဒီးလီၤဆီဒၣ်တၢ် ပစံးဘျုးဘၣ် တဟါညါအံၤ ပှၤလၢအမၤသကိးတၢ်ကိးဂၤဒဲး, ဒီးပဟီၣ်ခိၣ်ဂီၤခရံာ်တၢ်အိၣ်ဖှိၣ် သူၣ်ဘီၣ်သးစၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီး ပှၤကိးဂၤဒဲးလၢအမၤသကိးတၢ် စံးဘျုးဘၣ်သုဒိၣ်မးန့ၣ်လီၤ. တၢ်ဘိးဘၣ်သ့ၣ်ညါ ဒီးလီၤဆီဒၣ်တၢ်လၢတၢ်ပာ်ဖျါထီၣ်တၢ်ထုကဖၣ်အဂ့ၢ်အီၤန့ၣ် တဟါညါအံၤ 6 နၣ်ရံၣ်နီၤ, 6 နၣ်ရံၣ်န့ၣ် ပဝဲၢ်မုၣ် မးမ့ရံၣ်ဖိ ဖံနီၢ်ကစၢ်ဒၣ်ဝဲ ဝဲကနုာ်လီၤလၢ operation အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ် ဒီးဆၢဂ့ၤဆၢဝါဖံဖံ လၢမ်က ပဘါထုကဖၣ်တ့ၢ်လံ အဝဲဒၣ်ပာ်ဒိၣ်ဘၣ်ထံးဒီးလ့ၣ်ယီၤ ဒီးအစုကၤအဃိဒီး လ့ၣ်ယီၤတၢ်ဘၣ်ဒီးအစုကၤအဃိန့ၣ်ဒီး သ့ၣ်နီၣ်ဘါထုကဖၣ် လၢအတၢ်ထုကဖၣ် 6 နၣ်ရံၣ်ခဲက ကနုာ်လီၤလၢတၢ်ကွဲးတၢ်ကးလီၤ. ဒီးမ့မ့ၢ်လၢတၢ်ဒုးသ့ၣ်နီၣ်ထီၣ်က့ၤသူၣ်ဘီၣ်သးစၢ်သ့ၣ်တဖၣ်ဒ်န့ၣ်မ့ၢ်ဒၣ် မုၢ်ခံနံၤဟါခီ 6 နၣ်ရံၣ် ဒီးပအိၣ်ဒီးတၢ်မၤလိသကိး ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် ကိးဂၤဒဲး, သူၣ်ဘီၣ်သးစၢ်ကိးဂၤဒဲး ပကွဲမုာ်ဘၣ်သုဝဲဒၣ်န့ၣ်လီၤ. တမ့ၢ်ထဲလၢပခရံာ်တၢ်အိၣ်ဖှိၣ်ဘၣ်, သူၣ်ဘီၣ်သးစၢ် ခရံာ်သူၣ်ဘီၣ်သးစၢ်ကိးဂၤဒဲး ပကွဲမုာ်ဘၣ်သုလၢသုကဟဲဒီးမၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီ လၢကိးနွံဒဲး မုၢ်ခံနံၤဟါခီ 6 နၣ်ရံၣ်အဆၢကတီၢ်စ့ၢ်ကီးန့ၣ်တက့ၢ်. မုၢ်ယဲၢ်နံၤဟါခီ 6 နၣ်ရံၣ် ဒီးမုၢ်ဃုနံၤ ဟါခီ 6 နၣ်ရံၣ် ပအိၣ်ဒီးတၢ်သုးကျဲၤကၠီ တၢ်သူၣ်အံၣ်သးဆၢ ခွါယဲၢ်မ့ၢ်ဂ့ၤ ဒ့သးမ့ၢ် ဒ့သးဝံၣ်သ့ၣ်တဖၣ်မ့ၢ်အဃိဒီး ပကွဲမုာ်ဘၣ်စ့ၢ်ကီးသူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်လီၤ. ဒီးဆီဒၣ်တၢ်ပစံးဘျုးကစၢ်ယွၤ လၢနွံလၢအကဟဲန့ၣ် ပကမၤလိဘၣ် ဘၣ်ဃးဒီး notes သ့ၣ်တဖၣ် ဒီးလၢတၢ်သူၣ်အံၣ်သးဆၢ technique သ့ၣ်တဖၣ် ခီဖျိလၢပမိၢ် သရၣ်မုၣ် Doctor ဖဲပလဲ အဝဲဒၣ်ကဟဲဒီးဟ့ၣ်ခီဟ့ၣ်နီၤသိၣ်လိပှၤအဃိသတးန့ၣ် ဒီးဆီဒၣ်တၢ် ပဝဲသူၣ်ဘီၣ်သးစၢ်ကိးဂၤဒဲး ပကပာ်သူၣ်ပာ်သးလၢတၢ်ကထီၣ်သကိးတၢ်မၤလိအဂီၢ် ဒီးပကမၤသကိးအဂ့ၤကတၢၢ် လၢတၢ်အိၣ်ဖှိၣ်အတၢ်သူၣ်အံၣ်သးဆၢမ့ၢ်ဂ့ၤ, လၢခွါယဲၢ်မ့ၢ်ဂ့ၤ, လၢထါသးဝံၣ်မ့ၢ်ဂ့ၤန့ၣ်ဒီး အအံၤမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မုၢ်အိၣ်ဘှံးနံၤ, နွံလၢကဟဲမုၢ်အိၣ်ဘှံးနံၤ, မုၢ်ထူၣ်တၢ်ဘါဝံၤအလီၢ်ခံ လၢဟါခီ 2 နၣ်ရံၣ် တုၤလၢ 3 နၣ်ရံၣ်န့ၣ် အအံၤမိၢ်ဖဲ အဝဲဒၣ်ကဟံးန့ၢ်တၢ်ဆၢကတီၢ် ဒီးပကွဲမုာ်ဘၣ် လီၤဆီဒၣ်တၢ်သးစၢ်, ဒီးသးပှၢ်လၢဟဲသ့, ဒီးပှၤဟဲသ့, ပှၤလၢအသးစဲလၢတၢ်သူၣ်အံၣ်သးဆၢသ့ၣ်တဖၣ် ပဟဲသ့အဃိသတးန့ၣ်ဒီး ပကွဲမုာ်ဘၣ်သုဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကဲ, ပဝဲသူၣ်စၢ်သးဘီၣ်သ့ၣ်တဖၣ်, ပဟဲထီၣ်တဂၤဝဲနာ်က့လီၤ ပသုအါငဲၢ်သ့အီၤ, အဃိန့ၣ် သုဘၣ်ဟဲသးဝံၣ်သုမူသုဒါတၢ်သးဝံၣ်အိၣ်တယုၢ်ဟဲထီၣ် သးစၢ်, ဖုပှၢ်ဒ်တပာ်ဘၣ်န့ၣ် ပှၤလၢအဆ့ၣ်နီၤ အသးဖိအိၣ် 14, 15 နံၣ်ဒီး မ့ၢ်တထီၣ်လၢ်ဒ်ပာ်လၢဖုပှၢ်စရီ အဲၣ်ဒိးကိးဂၤဒဲးသးစၢ်, တၢ်လၢပှၤသးစၢ်န့ၣ် မၤသးဖျဲးဖျဲးဆှါဆှါလီၤ. တၢ်လၢပှၤသးစၢ်န့ၣ် very active လီၤ. ဒီးဟီၣ်ခိၣ်ဂီၤသုသးတစၢ်နီတဂၤ, အဲၣ်ဒိး ထီၣ် တၢ်သးစၢ်န့ၣ် ကဘၣ်မ့ၢ်တဲတဲကွၢ်ကွၢ်န့ၣ် ကဘၣ်မ့ၢ်တဲတဲကွၢ်ကွၢ်လီၤ သးစၢ်န့ၣ်. ကဲ, မုၢ်ဂီၤစး. ကဲ, နံၤညါအံၤန့ၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် ပဝဲလၢအမ့ၢ်သူၣ်စၢ်သးဘီၣ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလီၤဆီဒၣ်တၢ်, တဟါညါအံၤပထံၣ်ဘၣ်ဝဲဒၣ် ပဖိသ့ၣ်တဖၣ် လၢဟီၣ်ခိၣ်ခရံာ်တၢ်အိၣ်ဖှိၣ်, အဃိန့ၣ် ပဃ့ကညးလၢခဲလီၤလၢလၢမဲာ်ညါတဒါ ကမၤဘူးဝဲဒၣ် mic တစဲး လၢအိၣ်လၢတၢ်ဖီခိၣ်သ့ၣ်တဖၣ်, အဂၤတလၢတက့ၤစံၣ်လီၤဘၣ်ဘၣ်နီၤ, ဟီၣ်ခိၣ်ဖိဆံးသ့ၣ်တဖၣ်စံၣ်လၢမဲာ်ညါတဒါ ဟီၣ်ခိၣ်ဂီၤဝဲအပိာ်ခွါတအိၣ်အကွၢ်, အါတက့ၢ်အိၣ်ထဲအပိာ်ဂဲၤဟဲလီၤဘှံး, မ့ၢ်ဝဲဒၣ်သရၣ်မုၣ်တၢ်မလၤ သရၣ်မုၣ်လ့လ့ၣ်မူသ့ၣ်တဖၣ် မ့ၢ်ဝဲဒၣ်တၢ်အိၣ်ဖှိၣ်တဖုလၢ active, အဃိန့ၣ် တနံၤညါအံၤ နံၤညါအံၤ ပဟ့ၣ်သုတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. လၢပဒုးစံးဆၢသုတၢ်န့ၣ်လီၤ. အဃိန့ၣ် တနံၤညါအံၤ ပကသံကွၢ်သု, သုဟဲဘါယွၤအစးအဆိလီၤဘၣ်မုၢ်ဂၤ, အစးအဆိလီၤ. အဃိန့ၣ် အဆိကတၢၢ်တခါ ပဝဲလၢဟဲဘါယွၤသ့ၣ်တဖၣ် ပှၤလီၢ်ခံတဘၣ်ဘၣ်နီၤ, နာ်က့တဘျီလၢတဘၣ်ဆိကမိၣ်ဒီး အဝဲသ့ၣ်လၢဘါတဘၣ်ဘၣ်, စးဒီး ပှၤလၢမဲာ်ညါသ့ၣ်တဖၣ် တဟါညါအံၤတၢ်လၢပအဲၣ်ဒိးတဲသု, ကျဲးစၢးကရၢအတၢ်တိာ်ထူ လံာ်စီဆှံအဆၢ, သုတိၢ်မံဘၣ်ထီၣ်လၢမဲာ်ညါဒီးတဲအီၤ နှစ် လေး ခြောက် ရှစ်, သုရူးဖျ့ဒံးဧါမုၢ်ဂၤ, လၢမုၢ်ဂၤပှၤရူးန့ၣ်, ဟါ, လဲၤတဘၣ်ကွၢ်တၢ်ထီၣ်လၢမဲာ်ညါ, မီၢ်ကိၢ်လီၤဒီးနၤ, မ့ၢ်မီၢ်ကိၢ်ဟဲက့ၤဟဲလီၤ. အဃိန့ၣ် မ့ၢ်ကတဲဘၣ်ယၤဘၣ်, ပှၤရူၢ်မီတိၢ်သုရူၢ်ဘၣ်, တဂၤ, တၢ်တိာ်ထူ, လဲၤစၢၤကြၢးတၢ်တိာ်ထူ, ထီၣ်တဂၤတဘၣ်ဟဲကွၢ်ပၠး ယဲယသ့ၣ်ညါန့ၣ်, ယသ့ၣ်ညါဝဲ ထီၣ်တဂၤလၢမၢ်မဲာ်ညါ, ဘဲ ပိာ်ခွါလၢဘိၣ် မ့မ့ၢ်အပိာ်မုၣ်, ထီၣ်လၢမဲာ်ညါတဲလၢမၢ်, ကဲကဲ, ဒီးတဲဖိတဲ, မ့ၢ်ကမၤသးဘၣ်မလဲၣ်, တၢ်လၢဟီၣ်ခိၣ်ချၢန့ၣ် မတၤမးတဘၣ်နီတဘျီဘၣ်, ပှၤကမၤအိၣ်ကွၢ်ဒီး မ့ၢ်ကမၤပဟံးတၢ်ကမၣ်ဒီး ပက့ၤထီဘိဘၣ်န့ၣ်, နတကတဲဘၣ်ဝဲပတသ့ၣ်ညါလီၤ, ထဲသုတဲဘၣ်ဝဲလၢတၢ်လီၢ်ခံလၢန့ၣ် တဲတၢ်မနုၤတၢ်မနုၤလဲၣ်, ကဲထီၣ်မး ဟဲတဘၣ်တဲယၤ တဘၣ်တဲသ့ တဲလၢမၢ်, ဟဲတဲလၢမၢ်, အလံ ဆူၣ်လံ ဆူၣ် ဆူၣ်, နတတဲလၢမၢ် နတမၤန့ၢ်ဆူၣ်ဧၢ, တဘၣ်တဲယၤတဂ့ၤ တဲလၢမၢ်လီၤ, သုသးတမ့ၢ်အိၣ်ထီၣ်တဲလၢမၢ်, တဘၣ်တဲအီၤသုသးန့ၣ် တဲတဂၤလီၤ. တမ့ၢ်ဘၣ်, သုဘၣ်ဟံးပသ့ထးခးစၢ်တခါဒီး ယစ့ၢ် လဲၤဒီးတဲတမ့ၢ်ဘၣ် နမ့ၢ်သ့ၣ်ညါဒီးတဲ တဘၣ်ကွၢ်ဒီးသဲးတဂ့ၤ. ယကဒုးထီၣ်သုဃီဂၤလၢာ်တဘျီဃီ, ကဲမၤတဂၤမးမး, တၢ်သံကွၢ်ဂၤဒံး, ပိာ်ခွါ, ကဲ, မၤမး တမ့ၢ် after you ဘၣ် after me ထီၣ်လၢပ သုဦးစားပေးထီၣ်တကလုာ်နၤသုသးန့ၣ်, ဖိ, နမၤဘၣ်တမ့ၢ် နဲနမံၤလဲၣ်, ထီၣ်လၢမဲာ်ညါ, နမၤတဘၣ် နဲနမၤဘၣ်, ဖိ, နမၤဘၣ်, န, န, ဟဲမုၢ်ကသုးရူၢ်လံာ်စီဆှံဖိအိၣ်လွံၢ်ကျိၤဖိတခါန့ၣ် မုၢ်ကတဘၣ်တချုးစၢ်လီၤန့ၣ်, ကဲ, မ့ၢ်ဒၣ်အဲၣ်တခါပာ်, အခါဆွံကဲး, ခံခါတခါ, တဟါညါအံၤ, ပှၤလၢအမၤဘၣ်ထီၣ်ဂၤလၢမဲာ်ညါနီၤ တဘၣ်တဲပၢၢ်ထီၣ်သုသး, ပှၤမၤန့ၢ်ဆူပှဲၤပဟံၣ်လီၤတဂၤလီၤ နဟ့ၣ်ခဲလၢာ်နဟ့ၣ်ဃီ, လံာ်သးဝံၣ်အခိၣ်တီလၢသုသး, လံာ်သးဝံၣ်အခိၣ်တီတမ့ၢ်ဘၣ် အနီၣ်ဂံၢ်, ထီၣ်လၢမဲာ်ညါ, ဟဲဝံၤ, 354, အဂ့ၤတၢ်မနုၤလဲၣ်, အခိၣ်တီမနုၤလဲၣ်, ကတီယဲၢ် နတီတၢ်မနုၤလဲၣ်, ကဲတဂၤဒ်နံၤစၢ်လံ, ပစံးဘျုးနၤဒိၣ်မးလီၤ. ကဲအသီတဂၤ, အသီတဂၤန့ၣ် အသီတဖျၢၣ် မုၢ်က, ပပုၢ်ဒ့မုၣ်ထူထူဖီလၢဖးလီၤ. ပပုၢ်ဒ့ခွါသရၣ်ဟ့ၣ်သါဟ့ၣ်ခီဟ့ၣ်နီၤဟ့ၣ်ကစၢ်ကလုၢ်ကထါလၢဖးလီၤ. လံာ်စီဆှံအဆၢလၢသရၣ်ဟ့ၣ်ခီဟ့ၣ်နီၤတၢ်ဃုထၢ, ထီၣ်မဲာ်ညါတဲလိၤလိၤဒီးမး, ယိၤဟၣ်အဆၢဒိၣ် 4 အဆၢဖိ 14, 15, ယိၤဟၣ်အဆၢဒိၣ် 4 အဆၢဖိ 14, 15 ဘၣ်, တမ့ၢ်ဒီး ယိၤဒ်တယိၤဘၣ်ကွၢ်, တယိၤအီၤဟးတဟးအီၤဘၣ်, လီၤမၤသးမၤသးလံကယၤစီဒီး, အဆၢဖိဒီး, အဆၢဖိဒီး တမ့ၢ်တဝီဘၣ်, အဘီခွါ တၢ်အံၤထဲဘၣ်သးဒၣ်သူၣ်ကနီၤသးကနီၤ, တန့ၢ်, ဟဲ, မၤသီတဘျီ, မၤသးတံၢ်အိၣ်လီၤနၤတဂၤထီၣ်တဲသီတဘျီ, ဘၣ်လီၤတဂၤဒ်လီၤနီၤ သံဒၣ် သုထီၣ်ပသ့ဃီဂၤမးဘၣ်လီၤတဂၤလီၤ, တသ့ၣ်ညါ, ကဲထီၣ်သီတဘျီဒီး, နနၤလီၤ နမံၤလၢနထီၣ်တ့ၢ်လံအဃိ ယကမၤတၢ်နမၤဘၣ်, တၢ်ကစီၣ်အခိၣ်တီ, တဲဒီးမး, နတသ့ၣ်ညါ နကတဲတသဲမးတခါန့ၣ်, နကစိာ်သး, တစိာ်မးထဲတဘျီ, တစိာ်မး တစိာ်သးထဲ နမၤဝဲယယၤဘီတက့ၢ်, တစိာ်သးထဲတဘျီ တမ့ၢ်တစိာ်သးထဲတဂၤဘၣ်နီၤ, ထွဲဒီးခံဂၤအံၤ, ကဲ, အိၣ်တ့ၢ်လၢအကတၢၢ်တခါလီၤ, အိၣ်တ့ၢ်လၢအကတၢၢ်တခါလီၤ, မုၢ်ကသရၣ်အံၤသးဟ့ၣ်ဝဲဒၣ်, ကဲန့ၣ် ကယသးပ့ၤနီၣ်အဃိ ယကကွၢ်လီၤလဲလံနီၤ, တဲဒ်တမ့ၢ်တသးပ့ၤနီၣ် ကွၢ်စံးမ့ၢ်ဒီးကွၢ်သံကွၢ်မ့ၢ်ဒီးတဲ, တဲဝဲဒၣ်န့ၣ်ဒ်အံၤ, ပှၤလၢ အသ့ၣ်ညါတၢ်မ့ၢ်တၢ်တီန့ၣ် မ့ၢ်ကဲသရၣ်တဲနီၤ, အဝဲအိၣ်ဒီးတၢ်ဂ့ၢ်ဖိလွံၢ်မံၤအကျါန့ၣ် တဘီသုတဲမ့ၢ်ဘၣ်န့ၣ်, တၢ်ညါသုဘၣ်ယၤတၢ်, သုမ့ၢ်တသ့ၣ်ညါတဘၣ်က့ၤလီၤနီတဂၤ ယဲလဲၣ်တက့ၤလီၤ ဒီးမၤအသီတဂၤ မုၢ်ကၢ်န့ၣ်ခံဂၤဝံၤလံ, အိၣ်န့ၣ်ဒံးအဂၤ, တၢ်လၢပှၤလၢအသ့ၣ်ညါတၢ်မ့ၢ်တၢ်တီ မုၢ်ကၢ်သရၣ်ဟ့ၣ်သါတဲလွံၢ်ဘီဘၣ်, လဲၤလဲၤ, လၢလီၤခိၣ်မံသုဘၣ်ကမၤဖံးတဘၣ်န့ၣ် တမ့ၢ်ဘၣ် ယတဲမ့ၢ်သုကတိၤ ယဟဲကတိၤလၢမၤဖိသ့ၣ် ဘၣ်ဆၣ်အစးဖိတဖျၢၣ်ဒံးဧါ, အစးဖိတဖျၢၣ်, အဝဲသ့ၣ်တၢန့ၣ် သ့ၣ်ညါ, တမ့ၢ်တၢ်ဆိၣ်ဂ့ၤအါဟဲလၢပၢ်ယွၤဘၣ်နီၤ, အန့ၣ်န့ၣ် အခိၣ်တီသ့ၣ်ညါလီၤ. ဟဲ သုမၤတၢ်တခါ စစညံဘၣ်သး, မ့ၢ်ကသုနၢ်ဟူကစၢ်အကလုၢ်ကထါကစီဒီး မၤသီဧါ, တၢ်ဂ့ၢ်တၢ်စံးတၢ်သုနၢ်ဟူဧါ, နၢ်ဟူနီၤ, သ့ၣ်ညါ, နဆဲးလီၤလီၢ်ခံသၢဖျၢၣ်န့ၣ်လီၤ. တၢ်နီၤဖး, ပှၤလၢအသ့ၣ်ညါတၢ်မ့ၢ်တၢ်တီန့ၣ် အိၣ်ဒီးတၢ်ဂ့ၢ်လွံၢ်မံၤလီၤ. အဝဲသ့ၣ်သ့ၣ်ညါ, သ့ၣ်ညါခံခါညါ, ဖိ, အကါကံသုသု, နးထီၣ်လၢမဲာ်ညါ, မ့ၢ်ဒ်သုပှၤခံဂၤစိၤန့ၣ် ကဲကဲထီၣ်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  နံၣ် 200 ဆူ နံၣ် 200 ဆူ ဘၣ်တဆိဘၣ် ထီၣ်ထီၣ်ထီၣ်, မၤလၢဝဲကၠံဖှဲး, ဝဲကၠံအန့ၣ်မတၤဖှဲးလဲၣ်, လၢနကါကၠံ, သုတၢ်မနုၤဖှဲးလဲၣ်, မၠဲဒံကွ့, မၠဲဒံကွ့ဖှဲး, မၠဲဒံကွ့တဂၤလၢ်, အမၠဲဒံကွ့တဂၤသးတံၢ်န့ၣ် တကောင်တည်း ဒါပေမဲ့ ခြင်္သေ့ ထီၣ်လၢမဲာ်ညါ, ကဲ သရၣ်ဟ့ၣ်သါကျဲးစၢးကရၢ, တၢ်စးတၢ်အိၣ်ဖှိၣ်သရၣ်ဟ့ၣ်ခီဟ့ၣ်နီၤတၢ် တၢ်ညါနၢ်ဟူခဲလၢာ်လီၤဘၣ်. ကဲ, လၢလွံၢ်ထံၣ်ကျါ နတဲနကွၢ်တထံၣ်ခံထံၣ်လီၤ. တဲလၢမး တၢ်နာ်ကစၢ်ယွၤ, တၢ်က့ၤကဲကီးစၢ်ဒီးလံ. တပာ်ဝဲ, အသီတထံၣ်ဖိ, လံာ်စီဆှံအဆၢလၢပသရၣ်ဟ့ၣ်သါဟ့ၣ်ဝဲဒၣ် တၢ်နီၤဖးအကျါ, ပာ်ဝဲဒၣ်သထ့တဂၤနနၢ်ဟူဧါ. သထ့တဂၤန့ၣ် အိၣ်လၢလူၤကၣ်အဆၢဒိၣ်ထဲလဲၣ်. လူၤကၣ်အဆၢဒိၣ် 12. 12 မ့ၢ် 20 အီၤလဲၣ်. 12. မ့ၢ်, နမၤယနၢ်ဟူတရှဲဘၣ်, 12 ဧါ 20 ဧါ, 12 ထဲလဲၣ်အဆၢဖိ, တဆၢဖိဒ်တပာ်, ဒီးတဲဝဲတၢ်မနုၤအပိာ်စၢ်ဖိလဲၣ်, တဲလၢမးဖိ, သထ့ဖိတၢ်န့ၣ် သထ့ဖိတၢ်လဲၣ်, သထ့ဖးဒိၣ်န့ၣ်မးဖျဲၣ်, အဝဲန့ၣ် နတၢ်ဘၣ်ကစၢ်က့ၤထီၣ်, ကဲအိၣ်ဒံးတဂၤလီၤ, မတၤကဟဲလဲၣ် ဟဲလီၤ, မတၤကဟဲလဲၣ်, တနံၤညါအံၤမၤဆူလံာ်ဒၢလွံၢ်ဖျၢၣ်ညါန့ၣ်, မတၤကဟဲလဲၣ်, အအံၤတပှဲၤမး, အိၣ်ဖးအံၤကံလံမး, ကဲ, အိၣ်ဒံးတဖျၢၣ်ဒံးတၢ်သံကွၢ်, ယတၢ်ကသံကွၢ်, အအံၤတကီၢ်လၢဘၣ်န့ၣ် ကဟဲ, ပှၤလၢသးတံၢ်အိၣ်ဟဲစး, အပိာ်မုၣ်ပိာ်ခွါတဘၣ်ဃး တၢ်လၢသးတံၢ်န့ၣ်တဘၣ်ဃးအပိာ်မုၣ်တဘၣ်ဃးအပိာ်ခွါ, ကဲ victory ဟဲ, ဟဲတမၤတၢ်ဘၣ်နီၤ ကဲ, သရၣ်ဟ့ၣ်သါဟ့ၣ်ခီဟ့ၣ်နီၤတၢ်န့ၣ် တၢ်နီၤဖး, လီၤဆီဒၣ်တၢ်ဂ့ၢ်မိၢ်ပှၢ်ဒ်ပသ့ၣ်ညါလံ တစိၤသးထဲတဘျီ ဟ့ၣ်ဃုာ်ဝဲဒၣ် တၢ်နီၤဖးဖိ လၢနတိၢ်နီၣ်အီၤ, မၤဘူၣ်ဒီးမၤဘူၣ်, သ့ၣ်ညါလၢအကဘၣ်မၤဝဲ, သ့ၣ်ညါလၢကဘၣ်မၤဝဲ နကၠီၣ်စဲးတစဲးဒ်တစဲးဖိ နဟဲစဲးတဲစး အိၣ်လွံၢ်ထံၣ်, နမၤတဲလွံၢ်ထံၣ်လၢ နတဲတၢ်နံၤလါ ဘၣ်တသ့ၣ်ညါဒီး နမၤတဲပျးက့ၤန့ၣ်, ဘၣ် နတၢ်ဘၣ် မ့ၢ်အိၣ်ဒံးသၢထံၣ် တၢ်တခါ နတၢ်က့ခံခါတခါမး, တၢ်တခါန့ၣ်တၢ်မနုၤလဲၣ်, အဝဲသ့ၣ်သ့ၣ်ညါ, မၤတမံၤ တၢတဖျၢၣ်န့ၣ်, ဟဲ, နက့ၤအါကွၢ်ဒီးလၢလီၢ်ခံဒီး, ကွၢ်လၢမဲာ်ညါ, စီၤမိၤၡ့ကစၢ်ယွၤတဲအီၤကွၢ်လၢမဲာ်ညါလီၤ. အဝဲသ့ၣ်အတၢ်အိၣ်မူန့ၣ် ဘၣ်တဲဝဲသရၣ်တဟ့ၣ်သးက့ၤဟီသီဘျီ, အတၢ်အိၣ်မူဘျီစီ, တၢတခါန့ၣ်တၢ်မနုၤလဲၣ်, know thyself လၢတၢ်မနုၤလဲၣ်, အဝဲသ့ၣ်သ့ၣ်ညါလီၤအသး, ခံခါတခါန့ၣ် သ့ၣ်ညါတၢ်လၢကဘၣ်မၤဝဲ, သၢခါတခါအီၤ, တီဒီးတၢ်အဲၣ်လီၤ, လွံၢ်ထံၣ်တထံၣ်အီၤ, ကဲကဲ, နမ့ၢ်မၤန့ၢ်ဆူပှဲၤဒီးအီၤစ့ၢ်ကီး ဆဲးကပြုၢ်တကးလီၤဒံး, ကဲသရၣ်သး, သ့ၣ်ခါသရၣ်သး လွံၢ်ဂၤ ကဲဒီးဒီးဒီးဖုကလွံၢ်ဂၤ, စီၤ ကဲ, ကဲ ဒၣ်စံ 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 ကဲ, တနံၤအံၤပကဘါထုကဖၣ်, မုၢ်ကလၢတၢ်ထုကဖၣ်အဂ့ၢ်ကျါန့ၣ် ပအိၣ်ဒီးပဒီပုၢ်ဝဲၢ်မုၣ်တဂၤ, ပဖံဖံလါရ့ၣ်လၢနီၣ်ဝ့န့ၣ် ဘၣ်ထီၣ်တၢ်ဆါဟံၣ်, ပသ့ၣ်နီၣ်ဘါထုကဖၣ်လၢအဂီၢ်, ဒီးပဒီပုၢ်ဝဲၢ်မၤရၤဖိလၢာ်ဂ့ၤ, အဝဲဒၣ်ကအိၣ်ဖျဲၣ်ဝဲဒၣ် ဒီးခီဝဲဒၣ်လၢတၢ်ဆါဟံၣ်န့ၣ်လီၤ. ဘါထုကဖၣ်လၢအဂီၢ်ဒီးမုၢ်က သရၣ်ဟံၣ်သးပာ်ဖျါဒၣ်လၢပဖံဖဲထုဝဲဒၣ်ဟါခီ 6 နၣ်ရံၣ်ကဘၣ်ကွဲးသးလီၤ. ဘါထုကဖၣ် အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တဘျီဘျီဒ်တမ့ၢ်ထဲသူၣ်စၢ်သးဘီၣ်လၢအဟဲအိၣ်လၢပမဲာ်ညါသ့ၣ်တဖၣ်, ဒီးစံးဆၢက့ၤတၢ်တဘၣ်န့ၣ် တမ့ၢ်ထဲသူၣ်စၢ်သးဘီၣ်, ပဝဲစ့ၢ်ကီးပမ့ၢ်တပာ်သူၣ်ပာ်သးန့ၣ် လဲၤပူၤကွံာ်ပှၤတဘျီဝံၤတဘျီလီၤ. အဃိတဟါညါအံၤဒ်နီၢ်နီၢ်ဒ်န့ၣ် ပပာ်ဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်လၢမဲာ်ညါ ဒ်သိးပကထံၣ်လီၤစ့ၢ်ကီးပသးလီၤ. တဘျီဘျီပဟဲဘါယွၤန့ၣ် ပဟဲမၤဝံၤဒၣ်လီၤ ပမူပဒါလီၤ. ကစၢ်ယွၤ အကမူ ကစၢ်ယွၤပာ်လီၤန့ၢ်ပှၤအကလုၢ်ကထါန့ၣ် ပတပာ်သူၣ်ပာ်သးဘၣ်. အဃိတဟါညါအံၤ ခီဖျိလၢပုၢ်ဒ့ခွါသရၣ်ဟ့ၣ်သါ ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလၢအမ့ၢ်ဒၣ်တစိၤသးထဲတဘျီလီၤ. ပှၤလၢအိၣ်မူလၢဟီၣ်ခိၣ်ချၢအံၤန့ၣ် မ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် မ့ၢ်ပှၤလၢသ့ၣ်ညါလီၤသး သ့ၣ်ညါတၢ်လၢကဘၣ်မၤတကးဒံးဘၣ် တီဒီးတၢ်အၢၣ်လီၤဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါ အဃိန့ၣ် ကစၢ်သးဘိယွၤဧၢ, တဟါညါအံၤ သူၣ်စၢ်သးဘီၣ်သ့ၣ်တဖၣ် တနီၤဒ်နၢ်ဟူဝဲကစီဒီ ဘၣ်ဆၣ်သးပ့ၤနီၣ်ဝဲကအိၣ်, တနီၤနီၤဟဲထီၣ်လၢမဲာ်ညါဒီးသူၣ်ကနီၤသးကနီၤဒီး သးပ့ၤနီၣ်ဝဲကအိၣ်လီၤ. ဒ်လဲၣ်ဂ့ၤ ပဆၢဂ့ၤဝဲသ့ၣ်ကိးဂၤဒဲး, မုၢ်တနံၤ ကမ့ၢ်ပှၤလၢဖျိထံဖျိကီၢ်, ကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါ, ကဲထီၣ်ပှၤဒိၣ်တုာ်ခိၣ်ပှဲၤ, ကဲထီၣ်ပှၤဒိၣ်တုာ်ကီၢ်ဒိၣ်, ဒီးကကဲထီၣ်ပှၤသ့ၣ်တဖၣ်လၢပှၤပၢထံပၢကီၢ်, ဒီးကဲထီၣ်စ့ၢ်ကီးပှၤစိာ်တၢ်သးခုကစီၣ်သ့ၣ်တဖၣ် လၢဒိးန့ၢ်သးသမူအါမးအဒိၣ်ကတၢၢ်လၢအဝဲသ့ၣ်ကျါ, ပအိၣ်စ့ၢ်ကီးဒီးဖိလၢမၤလိကစၢ်အကလုၢ်ကထါ, မၤလိကစၢ်ကလုၢ်ကထါဖျိတ့ၢ်လံဒီးလၢတၢ်သးခုကစီၣ်တၢ်ဖံးတၢ်မၤ, တနီၤဒုးမ့ၢ်သးစၢ်သ့ၣ်တဖၣ်လၢအိၣ်လၢတၢ်မၤလိမၤဒိးလီၤ. တဟါညါအံၤပထံၣ်ဘၣ်ဝဲဒၣ် ခရံာ်တၢ်အိၣ်ဖှိၣ်တနီၤလၢ သူၣ်ဝံၣ်သးဆၢဒီးစံးထီၣ်ပတြၢၤကစၢ်ယွၤ, ဒီးပဖိပလံၤလၢဟဲလၢပကီၢ်ပူၤသ့ၣ်တဖၣ် ခီဖျိလၢတၢ်အိၣ်သးသ့ၣ်တဖၣ်အဃိ, ပထံၣ်လိာ်ဘၣ်ပသးလၢပရ့လိာ်ဘၣ်ပသးအံၤကစၢ်ဧၢ, ခီဖျိလၢပအိၣ်ဘၣ်လၢကစၢ်ယွၤအမဲာ်ညါအံၤအဃိန့ၣ်, ပကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ်, ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်လီၤ. ဒီးတချုးပဃ့တကွံာ်ညါထီၣ်တၢ် ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. တၢ်နာ်လၢကစၢ်ယွၤသးလီဝဲဒၣ်အကအိၣ်ဝဲဒၣ်လၢပဝဲသ့ၣ်တဖၣ်ပပူၤ, ဒ်ကစၢ်ယွၤမၤတၢ်လီၤလးဒီးပှၤကသ့, ဒ်န့ၣ်အသိး သးလၢအတြီကစၢ်ယွၤတၢ်ဆိၣ်ဂ့ၤလၢတၢ်ပာ်ထီၣ်ထီသးသုတအိၣ်ဒီးပဝဲသ့ၣ်တဖၣ်တဂ့ၤ. ဒ်န့ၣ်အသိးယွၤပကစၢ်ဧၢ, ဒ်ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လၢကစၢ်အသိးန့ၣ်, ပကပလၢ်စ့ၢ်ကီးပဒီပုၢ်ဝဲၢ်ကဒဲကဒဲတၢ်ကမၣ်အီၤမၤစၢၤဘၣ်န့ၣ်တက့ၢ်. တဟါညါအံၤပအိၣ်ဒီးတၢ်ဃ့တကွံာ်ညါသ့ၣ်တဖၣ်လီၤ. ပဖံဖဲထုအိၣ် 83 နံၣ်လံ, ဘၣ်ဒိလၢစဲးဘီးဒီးအစုကၤ, ဒီးအဝဲဒၣ်ဘၣ်ကွဲးဘၣ်ကါသးတဟါညါအံၤ 6 နၣ်ရံၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. မၤစၢၤဘၣ်အီၤန့ၣ်တက့ၢ်. ဒ်န့ၣ်အသိးပဖံဖံလါရံၣ် အိၣ်ဝဲဒၣ်လၢထံအကီၢ်လီၤ. အဝဲစ့ၢ်ကီးဘၣ်ထီၣ်တၢ်ဆါဟံၣ် ပဘါထုကဖၣ်လၢအဝဲဒၣ်အဂီၢ်လၢကစၢ်ဧၢ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးဒူၣ်ဖိထၢဖိတဒူၣ် လီၤဆီဒၣ်တၢ်လၢအမံၤမ့ၢ်ဝဲဒၣ် ဘၣ်ရဖိလၢၢ်ဂ့ၤ အဝဲသ့ၣ်ကအိၣ်ဖျဲၣ်ဝဲဒၣ်အဂီၢ်ခီဝဲဒၣ်တၢ်ဆၢကတီၢ်လီၤ. ဘါထုကဖၣ်လၢဆၢကတီၢ်ဘၣ်ဒီးကဆံးစၢ်ဘၣ်ဂ့ၤဂ့ၤဘၣ်ဘၣ်, ဒီးကထံၣ်ဘၣ်ဝဲဒၣ်အဖိပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ပူၤလၢတၢ်ဆူးတၢ်ဆါအကလုာ်ကလုာ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဒ်မ့ၢ်ဒၣ်သူၣ်စၢ်သးဘီၣ်တၢ်ဘူၣ်တၢ်ဘါအသိး ပဆၢဂ့ၤဘၣ်သးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ပဒ့ခွါသရၣ်ဟ့ၣ်သါ, ဃုာ်ဒီးမါသးဘိ, ဃုာ်ဒီးဖိမုၣ်ဖိ ဒီးဖိဆံးဖိလၢအိၣ်လၢဟဲလၢလီၢ်ပူၤ, နကဆိၣ်ဂ့ၤ တုၤဆၢကတီၢ်ဘၣ်ဒီးကဆံးစၢ်ဝဲဂ့ၤဂ့ၤဘၣ်ဘၣ်, ပအိၣ်စ့ၢ်ကီးဒီး နွဲၣ်ရဲၣ်, ပအိၣ်စ့ၢ်ကီးဒီး ကျဲးစၢးကရၢခိၣ်, ပအိၣ်စ့ၢ်ကီးဒီးကရူၢ်ခိၣ်နၢ်သ့ၣ်တဖၣ်လီၤ. တၢ်အိၣ်သးခဲအံၤတနီၤဒုးမၤလိတၢ်လၢ online class သ့ၣ်တဖၣ်လၢကီၢ်ပယီၤထးခီလီၤ. တနီၤဒုးမၤလိတၢ်လၢ private school သ့ၣ်တဖၣ်, တနီၤလဲၤထီၣ်ကၠိလၢဝ့ၢ်တကူၣ်, ဒီးတနီၤကစၢ်သးဘိယွၤဧၢ, အိၣ်ဝဲဒၣ်လၢတၢ်မၤလိကလီၤဝါကျိာ် speaking, တနီၤအိၣ်ဝဲဒၣ်လၢတၢ်မၤလိတၢ်ဒ့တၢ်အူ, တနီၤဘၣ်ဃးဒီးတၢ်စုဖံးခီၣ်မၤသ့ၣ်တဖၣ်ဒီး အဝဲသ့ၣ်တဖၣ်မၤလိတၢ်လၢအလီၢ်ကျဲသနာ်စုာ်စုာ်လီၤ. ပဆၢဂ့ၤဘၣ်အဝဲသ့ၣ်ကိးဂၤဒဲး, ဒီးကစၢ်ဧၢ, ပပာ်ထီၣ်အဝဲသ့ၣ်လၢကစၢ်အမဲာ်ညါဒီးဘါထုကဖၣ်လၢအဝဲသ့ၣ်အဂီၢ်အံၤ, ပအိၣ်ဒီးသးစၢ်တနီၤ လၢအိၣ်ဒီး games တၢ်စၢဃာ်အီၤ တမ့ၢ်ထဲအဝဲသ့ၣ်ဘၣ်, လၢပဒီပုၢ်ဝဲၢ်သ့ၣ်တဖၣ်အကျါ လၢထံလီၢ်ကီၢ်ပူၤထံအကီၢ်အသးစၢ်တနီၤနီၤဘၣ်တၢ်မၤတံာ်တာ်အီၤလၢ games, ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်အဝဲသ့ၣ်ပာ်တ့ၢ်ဝဲကန့ၢ်, သးစၢ်တနီၤလၢသရိာ်စိမိၤပူၤပထံၣ်ဘၣ်အီၤသးဝံၣ်တၢ်ဒီးစံးထီၣ်ပတြၢၤကစၢ်လီၤအဲၣ်မး, လီၤဂာ်ဒ်မုၢ်တၢ်ကပီၤလၢမုၢ်ဟဲထီၣ်သီသီ, ပိာ်မုၣ်ဖိသ့ၣ်တဖၣ်လီၤဂာ်ဒီးဖီဖိသ့ၣ်တဖၣ်လၢအဖီထီၣ်ဝဲဒၣ်အသိး, ပိာ်ခွါသ့ၣ်တဖၣ်လီၤဂာ်ဝဲဒၣ်ဒီး သ့ၣ်လၢအဒိၣ်ထီၣ်ဝဲဒၣ်အိၣ်ဒီးအဂံၢ်ဆူၣ်ဘါဆူၣ်လၢကသၣ်လီၤ. ဘၣ်ဆၣ် ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်တနီၤ လၢအိၣ်လၢတံၤသကိးကမၣ်သ့ၣ်တဖၣ်အဃိ အိၣ်တၢ်အီၣ်တၢ်, တနီၤပိာ်ကျဲတလိၤဘၣ်, ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤကျါဖိသးစၢ်ဒ်န့ၣ်အိၣ်ဝဲဒၣ်တနီၤလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ကစၢ်ဧၢ နကဆိၣ်ဂ့ၤအီၤန့ၣ်တက့ၢ်, ဒီးဟးထီၣ်က့ၤလၢတၢ်စၢဃာ်တခါအံၤကန့ၢ်အီၤမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ် ယွၤပကစၢ်ဧၢ, ဆိၣ်ဂ့ၤဘၣ် သးစၢ်သ့ၣ်တဖၣ်အတၢ်ဒိၣ်ထီၣ်ဆူညါ, သုတမ့ၢ်ပှၤလၢအဂဲၤဆၢထၢၣ်လၢအခီၣ်, သုတမ့ၢ်ပှၤလၢအဂဲၤဆၢထၢၣ်လၢအတၢ်နာ်န့ၢ်လီၤအသး, ဒီးသုတမ့ၢ်ပှၤလၢအပာ်ထီၣ်ထီဘၣ်အသးလၢအတၢ်ဃံတၢ်လၤအတၢ်မ့ၢ်တၢ်လၢသးစၢ်အဃိတဂ့ၤ. မ့မ့ၢ်ဒ်ထါညါကစၢ်အကလုၢ်ကထါအသိး, ကမ့ၢ်ပှၤသ့ၣ်တဖၣ်လၢ စံးဘျုးယွၤလၢကစၢ်ယွၤဟ့ၣ်အီၤတၢ်ဃံတၢ်လၤတၢ်ဂံၢ်တၢ်ဘါတၢ်သါ လၢယွၤအဂီၢ်အဃိန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သူၣ်စၢ်သးဘီၣ်သ့ၣ်တဖၣ်အံၤ မုၢ်တနံၤ ကမ့ၢ်ပှၤလၢအတုၤလၢဖီတၢၣ်ကိးဒ်နီၢ်ဂၤဒဲးဒီးကဲထီၣ်ပှၤဘၣ်ဆိၣ်ဂ့ၤလၢနၤနီၢ်နီၢ် ပဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မိၢ်ပၢ်လၢအဘၣ်ထွဲဒီးအီၤ, ဃုာ်ဒီး တံၤဖိသကိးဖိလၢအဝဲသ့ၣ်ရ့ဝဲ, ဒီးဒီပုၢ်ဝဲၢ်လၢအဘၣ်ထွဲဒီးကသးခုဘၣ်လၢအဃိအဒိၣ်ကတၢၢ်, အဝဲသ့ၣ်တဖၣ်လၢတၢ်စံးတၢ်ကတိၤ, လၢတၢ်လဲၤတၢ်က့ၤ တၢ်အီၣ်တၢ်အီ တၢ်အိၣ်တၢ်ဆိး, ကမ့ၢ်တၢ်လၢအိၣ်ဖျါဃံလၤ လၢယွၤဒီးပှၤကညီအမဲာ်ညါကိးဂၤဒဲးခဲအံၤ, ဒီးတၢ်အိၣ်မူဆူညါကသ့အဂီၢ်မၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်သူၣ်စၢ်သးဘီၣ်လၢတတုၤလၢသရိာ်စိမိၤပူၤ, ဒီးအိၣ်လၢကျဲကပၤသ့ၣ်တဖၣ်အသိးန့ၣ်, သူၣ်စၢ်သးဘီၣ်လၢအိၣ်လၢတၢ်ဒုးတၢ်ယၤအပျီပူၤ, ဒီးတတုၤလၢသရိာ်စိမိၤပူၤသ့ၣ်တဖၣ်စ့ၢ်ကီး ပဆၢဂ့ၤဘၣ်အဝဲသ့ၣ်ကိးဂၤဒဲး, လီၤဆီဒၣ်တၢ် တၢ်လီၢ်တနီၤနီၤဖိပလံၤသ့ၣ်တဖၣ် ဘၣ်ပာ်တ့ၢ်ဟံၣ်ပာ်တ့ၢ်ဃီတၢ်ဖံးတၢ်မၤအဃိန့ၣ်, ပဆၢဂ့ၤဘၣ် ထံဖိကီၢ်ဖိလၢထံကျိမုၢ်ထီၣ်တပၤမ့ၢ်ဂ့ၤ, ဒ်န့ၣ်အသိးလၢကီၢ်ကယၤကီၢ်မ့ၢ်ဂ့ၤ, ကစၢ်သးဘိယွၤဧၢ ဆၢဂ့ၤဘၣ်အဝဲသ့ၣ်တဖၣ်, ဒီးတကးဒံးဘၣ် ပအိၣ်ဒီးတီအူစံသၢမုၢ်လၢ်ဘၢၣ်ကဝီၤ, ဒီးတကးဒံးဘၣ်လၢချၢၣ်လွံၢ်ထူၣ်ဘၢၣ်ကဝီၤသ့ၣ်တဖၣ်, ဃုာ်ဒီးလၢပကိညီကီၢ်စဲၣ်သ့ၣ်တဖၣ်, ဒီးတကးဒံးဘၣ် တၢ်လီၢ်အါပူၤအါတီၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤအံၤ သးစၢ်အါမးတအိၣ်မၤလိဘၣ်ဒီးတၢ်ဘၣ်, ဘၣ်အိၣ်လၢတၢ်ကွၢ်ဆၢၣ်မဲာ်လၢမ့ၢ်ဒၣ် တၢ်ဘၣ်ယိၣ် ဒီးတၢ်ပျံၤတၢ်ဖုးအဃိ ဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်ဒီးဒူၣ်ဖိထၢဖိခဲလၢာ်အဂီၢ်န့ၣ်လီၤ. လၢပဖိသးစၢ်သ့ၣ်တဖၣ်အကျါ ပအိၣ်ဒီးပဒီပုၢ်ဝဲၢ်ခွါစၢ်လီၤလး လၢအခီၣ်လၢမၤဘျၢဝဲဒၣ်တန့ၢ် ကစၢ်ကမၤဘျါက့ၤန့ၢ်အီၤ ဖိခွါ Bradley လၢဟးတသ့ဘၣ် ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤ ဒ်န့ၣ်အသိး ဖိခွါလၢမ့ၢ်ဒါလီၤတံၢ် အဝဲမွေးရာပါဟးတသ့ဘၣ် လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ဖိမုၣ်ဆၢန့ၣ်သးမူ, ဖိမုၣ်ဒလံနၤဖိ, ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒံး Isaac သီပန်းဘူး, နကဆိၣ်ဂ့ၤဘၣ်စ့ၢ်ကီးသရၣ်အဲၣ်ဒိၣ်ဝါ ဖိခွါဖိလၢမ့ၢ်လ့ကပီၤ နကဆိၣ်ဂ့ၤဝဲသ့ၣ်တဖၣ်, ဒီးကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးအိၣ်ဆူၣ်အိၣ်ချ့အီၤမၤစၢၤဘၣ်န့ၣ်တက့ၢ်. တဟါညါအံၤ ပစံးဘျုးနၤလၢတၢ်ခဲလၢာ်အဃိ, ပအးလီၤသူၣ်စၢ်သးဘီၣ်သ့ၣ်တဖၣ်အံၤလၢကစၢ်ကဆိၣ်ဂ့ၤအီၤ, ဒုးလၢဒုးပှဲၤအီၤ, အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးဃိဒီးဒူၣ်ဖိထၢဖိလၢဘူၣ်ထီၣ်ဘါထီၣ်သကိးကစၢ်ယွၤကိးဒ်နီၢ်ဂၤဒဲး, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတနံၤအံၤလၢအမ့ၢ်ဒၣ်ပတံၤရွှေဘိုစိန်, ဒီးတနံၤအံၤ ပှၤလၢအချုးန့ၢ်ဝဲဒၣ် လါတလါညါအံၤ ပှၤလၢအချုးန့ၢ်တနံၤညါအံၤ ဘီကိးဂၤဒဲးကဘၣ်ဆိၣ်လၢနၤ, ဃ့သကွံာ်ညါထီၣ်တၢ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ခီဖျိလၢကစၢ်အိၣ်ဒီးတၢ်အၢၣ်လီၤလၢသံပှၤ, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုး, အးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, နီၢ်မးမ့ၢ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်ကူၣ်သ့ကူၣ်ဘၣ်, တၢ်စိတၢ်ကမီၤ, တၢ်ဃံတၢ်လၤ, သးတမံၤလၢအိၣ်လၢယ့ၣ်ၡူးအပူၤ, ကလီၤကဒုဘၣ်လၢကစၢ်ဖိမုၣ်ခွါသူၣ်စၢ်သးဘီၣ်, စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးဒူၣ်ဖိထၢဖိ ဒီးကစၢ်ဖိမုၣ်ခွါလၢမၤသကိးတၢ်ကိးဒံနီၢ်ဂၤဒဲး, ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤ, လၢ Zoom meeting ပူၤ, လၢ Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲးအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်.